Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢတနၢ်တူၢ်ကၠီ ကညီတၢ်စံၣ်စိၤတဲစိၤတၢ်လၢပျၢၤလၢညါအဃိန့ၣ်ဒီး တချုးလၢပလဲၤလၢတၢ်တဲဒံးဘၣ်န့ၣ်, ယသးအိၣ်ဘူးဘၣ်သ့ၣ်ညါဘၣ်ယဒီပုၢ်ဒီဝဲၢ်, ယပုၢ်ဖိဝဲၢ်ဖိ, လၢပှၤကနၣ်တၢ်ဖိကိးဒံကိးဂၤဒဲး, ဒ်ယတဲလီၤဝဲဒၣ်ဘၣ်ဃးလၢမိၤဆိဖါကုၢ်ချၢၣ်ဒီးဘီၣ်သိၣ်ဖါတူၢ်မဲာ်န့ၣ်န့ၣ်, တၢ်တဲတဖျၢၣ်န့ၣ် မိၤဆိအံၤန့ၣ်, ယလဲၤပာ်လီၤဝဲဒၣ်လၢ ယဖါတံၢ်မိၤဆိအ YouTube channel ပူၤန့ၣ်, ဒ်သိးဒီးယပာ်လီၤန့ၢ်သုတၢ်ဂီၤတဘ့ၣ်လီၤ. အဃိန့ၣ်ဒီးပှၤလၢမ့ၢ်ဘၣ်သးနၢ်ဟူဝဲဒၣ် မိၤဆိဖါဒိၣ်ဖါကုၢ်ချၢၣ် ဒီး ဘီၣ်သိၣ်ဖါတူၢ်မဲာ်ဒီး ဖးန့ၢ်ယလီၤ တၢ်တဲတဖျၢၣ်န့ၣ်, အဃိန့ၣ် သုကလဲၤကွၢ်ဃုဘၣ်, ဒီးလဲၤဟ့ၣ်ဂံၢ်ဘါဘၣ်ဘၣ်သ့ၣ်သ့ၣ် ခါဆူညါန့ၣ်, တၢ်တဲလၢအဖုၣ်အဖုၣ်သ့ၣ် မိၤဆိသ့ၣ်ဖိၣ်ဃဲသ့ၣ်အၢ, ယကလဲၤပာ်လၢယတံၤ မိၤဆိအ YouTube channel ပူၤလီၤ. အကစၢ်န့ၣ်အဒၢးအိၣ်ဘူးဒီးယၤလီၤ. အဃိန့ၣ်ဒီး မ့မ့ၢ်လၢတၢ်တကတီၢ်ညါန့ၣ် ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤညီလၢ တနၢ်တူၢ်ကၠီအဂ့ၢ်အကျိၤန့ၣ်လီၤ. ပှၤတၢ်တဲဝဲလၢပျၢၤန့ၣ် ပှၤဒီမါဝၤအိၣ်ဝဲခံဂၤ, ပှၤဒီမါဝၤခံဂၤန့ၣ် အိၣ်ဝဲတၢ်န့ၣ်လၢ ပှၤကိးဝဲလၢထူကစၢၢ်စ့ကစၢၢ်, ပှၤကိးဝဲလၢ စွဲလံၤန့ၣ်, အန့ၣ်ကဲဝဲဒၣ်ကစၢၢ်ဖးဒိၣ် လၢပှၤကိးလၢထူကစၢၢ်စ့ကစၢၢ်န့ၣ် အိၣ်ဝဲတုၤလၢမုၢ်မုၢ်ဆါတနံၤလီၤ. ဒီးကစၢၢ်န့ၣ်န့ၣ် တၢ်တဲဝဲအိၣ်ဒီးတၢ်ဂ့ၤတၢ်ဝါ, အိၣ်ဒီးတၢ်သူတၢ်ပှီၤ, ဒီးတၢ်တဲဝဲပှၤနီၢ်ဒါမါဝၤခံဂၤန့ၣ် အဲၣ်လိာ်သးဂ့ၤမး, အဲၣ်လိာ်သးန့ၣ် တနံၤဝံၤတနံၤ တသီဝံၤတသီ ထီၣ်ပှၤဝဲတၢ်နံၤအါသီအါနွံအါလါအါတဘျီန့ၣ်, အမါန့ၣ်ဒၢထီၣ်နၤဧၢ လၢအမါတဂၤန့ၣ် နဒၢထီၣ်တဘျီန့ၣ်, ပှၤမ့မ့ၢ်လၢအဝၤန့ၣ်သူၣ်ခုသးခု, ပှၤနီၢ်ဒါမါဝၤခံဂၤန့ၣ် ပှၤတကိးဖျါဝဲအမံၤသၣ်က့ၤဘၣ်, တဘျီန့ၣ်န့ၣ်, အတၢ်တဲအီၤ, အနတၢ်မိၢ်ဧၢ, အန့ၣ် နဒၢထီၣ်လံ, ဒုးနအိၣ်ထီၣ်ဒီးဟုးဒီးသးလံ, ဆူညါန့ၣ်ကဘၣ်ဒံးဘၣ်ဖိ, အဃိန့ၣ်ဒီး တဘၣ်လဲၤဖံးလဲၤမၤတၢ်လဲၤလၢခုးပူၤသံၣ်ပူၤတၢ်နီတမံၤတဂ့ၤ, မူဒါန့ၣ် ယကဟံးထီၣ်ဖီၣ်ထီၣ်ဒၣ်ဝဲခဲလၢာ်ခဲဆ့, တဘျီန့ၣ်, အနဘၣ်ဃးလၢအဝၤတဂၤန့ၣ် မၤတၢ်ဆူၣ်တၢ်တဲဝဲတပျ့ၤ, တပျ့ၤတပျ့ၤဝဲန့ၣ် ထီၣ်ဘးတၢ်ဒီဒီတနံၤန့ၣ်, အဝၤတဂၤန့ၣ် လီၤကမၢကမၣ်နၤဧၢ, ဒီးယမါတဂၤအံၤဖဲလဲၣ် တၢ်လၢပှၤအိၣ်ထီၣ်ပှၤသးန့ၣ် အဆူၣ်ကတၢၢ်န့ၣ် ကတ့ၢ်ဒၣ်ဖဲန့ၣ် အလါတဆံတဆံဘျဲၣ်ထီၣ်ဘးန့ၣ်တနံၣ်လီၤ. အအံၤဒီးတနံၣ်တနံၣ်နုာ်လီၤလံဒီး ဖိတအိၣ်ဒံး, ပှၤနၢ်ဝဲခိး, တပျ့ၤတပျ့ၤန့ၣ် ကဒီးသီတနံၣ်န့ၣ် အဖိတအိၣ်ဘၣ်. နတၢ်မုၢ်ပှၢ်တဘိန့ၣ် ဒၢဝဲအဖိန့ၣ် တနံၣ်ဘၣ်တနံၣ် တလါဘၣ်တလါ ပှၤတပျ့ၤတပျ့ၤတၢ်ဖိန့ၣ် ဒၢဝဲတၢ်နွံနံၣ်နွံလါ နွံသီ ပှၤနွံနၣ်ရံၣ်နီၤ အဝဲဒၢဝဲအဖိန့ၣ် တၢ်တုၤလၢ နွံနံၣ်နွံလါနွံသီနွံနၣ်ရံၣ်နွံပတီၢ်လီၤဒုး နဟၢဖၢဆါလီၤလံ. ပှၤဟၢဖၢဆါလီၤန့ၣ် နပှၤတအိၣ်ယီၤနီတဂၤ, ကွၢ်လိာ်သးဒီမါဝၤခံဂၤန့ၣ် ပှၤမုၢ်ပှၢ်ဧၢဆူန့ၣ် အမါန့ၣ် ဆီဖုလၢလၢကဒၢဒ်န့ၣ် တၢ်တဲဝဲဖိတဂၤန့ၣ် ဖျိထီၣ်ဖရူန့ၣ် ဖိတဂၤန့ၣ်ဖျိထီၣ်ဖရူန့ၣ် လဲၤသူၣ်န့ၣ်ဘၣ်ဖံဒါန့ၣ် ကၢ်ပြးန့ၣ် လီၤလၢဒၢဖးလၢ်န့ၣ်, လီၤလၢဒၢဖးလၢ်န့ၣ် ပှၤဖုပှၢ်အံၤလဲၤကွၢ်က့ၤန့ၣ်ဖိမုၣ်ချ့ ဖးပျဲၢ်တခိးအံၤလီၤလၢဒၢဖးလၢ်ကွၢ်ဝဲဒၣ်အအဖိတဂၤကွၢ်ဝဲဆွဲဝဲအခံတဖျါဒီး လၢဟီၣ်ခိၣ်လာ်န့ၣ် ဖးပျဲၢ်န့ၢ်ထီၣ်ဝဲဘီကဆံန့ၣ် ခီလံနၤဧၢနၤ ခူၣ်ဒီးခူၣ် ခူၣ်ဒီးခူၣ် ပှၤခူၣ်တၢ်ယီၢ်နွံပျၢ်န့ၣ် ထုးဒီးကွၢ်ဒီးအ ဖိခွါဖိတဂၤ နအိၣ်ဖျဲၣ်လီၤန့ၣ် ကၠီၣ်ဒီးတနၢ်တူၢ်တဖျၢၣ်န့ၣ်, နအဝဲအိၣ်ဖျဲၣ်လီၤကၠီၣ်ဒီးတနၢ်တူၢ်ဖိတဖျၢၣ် ဒီးကသ့ၣ်ဖိတဒု အအိၣ်ဖျဲၣ်လီၤန့ၣ် ပာ်ဒီးဒီတဘ့ၣ်ဒီး ပာ်ဒီးတနၢ်တဘ့ၣ်, တဘျီန့ၣ် သ့ၣ်ညါဝဲအ ပှၤဝဲပှၤသူပှၤပိၤ ပှၤဂ့ၤပှၤဝါဧဲ နက့ၤထီၣ်လၢဒၢးပူၤန့ၣ် ဆွါပျီဝဲဃဲၤဃဲၤဝံၤန့ၣ် ဘိၣ်ဘံဘိၣ်လဲၤထီၣ်ဝဲန့ၣ် တဲသကိးတၢ်ဒီမါဝၤခံဂၤန့ၣ် ဘၣ်မၤဒ်လဲၣ်ဖိတဂၤအံၤ, တၢ်ဒၢမၤအီၤနွံနံၣ်နွံလါနွံသီနွံနၣ်ရံၣ်ဒုး နဝဲဒုးတၢ်သူတၢ်ပိၤလိၣ်ထီၣ်သ့, ဘၣ်ကိးန့ၢ်ယၤမံၤဒ်လဲၣ်, တဲလိာ်သးယၤခီယၤခီ အအိၣ်ဖျဲၣ်လီၤပာ်ဒီးတၢ်အံၤတၢ်နၢဒုး ကိးညီလၢတနၢ်တူၢ်ကၠီတယဲၢ်နၤ, တဘျီန့ၣ်အသုသ့ၣ်န့ၣ် ကိးဝဲဒၣ်အဖိခွါတဂၤန့ၣ် အမံၤလၢတနၢ်တူၢ်ကၠီန့ၣ် တၢ်ဒိးမၤပှၤခံဂၤန့ၣ် သူၣ်ခုသးခုဃ့မး, ဒီးအိၣ်တၢ်န့ၣ်အနံၤအသီအမံၤအလါအနံၣ်အါတဘျီန့ၣ် နတုၤမးလၢတနၢ်တူၢ်ကၠီန့ၣ် တၢ်တဲဝဲအိၣ်နံၣ် 11 ဘျဲၣ်တဘျီန့ၣ် အဝဲတဲဝဲအမိၢ်အပၢ်နၤဧၢ, မိၢ်ပၢ်ဧၢ, အန့ၣ်နီၤ ယဲဒၣ်ဒုးယသ့ၣ်ညါထီၣ်တၢ်ဂ့ၤတၢ်အၢ, ယပဲာ်ထံနီၤဖးတၢ်ဘၣ်ဒီးလံ, အဃိန့ၣ်ဒုး ယကဘၣ်လဲၤဃုတၢ်ကူၣ်ဘၣ်ကူၣ်သ့နၤဧၢ. အမိၢ်ပၢ်တဲအီၤဒီး, ဖိခွါ, ဒီးတတိၢ်လိာ်သးဒီးပှၤကူပှၤကညီတအိၣ်ဘူးအိၣ်ယံၤလိာ်သးဧါ, တအိၣ်ဘူးအိၣ်တံၢ်လိာ်သးဒီး နကလဲၤမၤလိမးလၢတၢ်ကူၣ်ဘၣ်ကူၣ်သ့န့ၣ် နဖိသၣ်ဒီး နကလဲၤမၤလိတၢ်ကူၣ်ဘၣ်ကူၣ်သ့ဖျဲး. တၢ်တဲအီၤမိၢ်, ယဲဒၣ်အံၤန့ၣ် ယကလဲၤမၤလိတၢ်လၢလီအိၣ်ဝဲ. ဒီးဖိခွါ, တၢ်တဲအီၤဖိခွါဧၢ, တၢ်တဲပှၤတတဲယါန့ၣ်ဘၣ်, လီလီအိၣ်လၢမူခိၣ်နလဲၤသ့ဝဲလဲၣ်. တၢ်တဲအီၤမိၢ်, မ့မ့ၢ်ယၤယလဲၤသ့. နဝဲတဲတပှၢ်တၢၢ်နၤ, အမိၢ်ပၢ်ကွၢ်တၢ်အၢ တၢ်တဲအီၤသ့ၣ်ညါဖိခွါ, မၤတသ့မၤဘၣ်, တၢ်နသ့ၣ်ညါထီၣ်တၢ်ဘျီ နပဲာ်ထံနီၤဖးဘၣ်တၢ်တဘျီဒီး နမ့ၢ်ဘၣ်သးလွဲတၢ်လွဲ သ့ၣ်ညါဘၣ် တၢ်တဲအီၤဖိခွါ. တၢ်တဲဝဲလၢအဝဲန့ၣ်နီၤ ဒိၣ်ထီၣ်တကဲးတကဲးန့ၣ် ဒ်သိးလၢကသ့ၣ်ဖိလၢအိၣ်ဖျဲၣ်လီၤပာ်ဝဲတဒုန့ၣ် အတၢ်ပှၤထီၣ်ပှၤထီၣ်, အနးတဘ့ၣ်န့ၣ် ဆိၣ်ထီၣ်ဆိၣ်ထီၣ်, အတနၢ်တဖျၢၣ်နာ်က့န့ၣ် နတၢ်တဲဝဲ ဆိၣ်ထီၣ်ပှၤထီၣ်က့လီၤ. နတဘျီန့ၣ်န့ၣ် အနဖါပျဲၢ်န့ၣ် တၢ်ဒိးထီၣ်ဝဲကသ့ၣ်ဖိတဒုန့ၣ် ကသ့ၣ်ဒုနီၤ ကသ့ၣ်ဆံးလီၤ တၢ်တဲဝဲ, တၢ်ကစၢ်ဆံးဒံးက့လီၤဒီး ပှၤတဘျီန့ၣ် အဝဲလွဲဝဲနၤကလီလီၤဝဲမိၢ်ပၢ်ဝံၤန့ၣ် အဝဲလွဲလွဲဝဲန့ၣ် မ့ၢ်လွဲကလဲၣ်ကလီၤသ့ၣ်ညါဘၣ် လဲၤမၤလိတၢ်လၢလီအိၣ်န့ၣ် လဲၤထီၣ်ဝဲကလဲၣ်ဒုးသ့ၣ်ညါက့ဘၣ်, တၢ်တဲဝဲတၢ်လၢပျၢၤလၢညါန့ၣ် တၢ်သူတၢ်ပိၤအါဒီး တဘျီန့ၣ် မ့မ့ၢ်ဒ်သိးလၢအမိၢ်အပၢ်န့ၣ်အိၣ်ဝဲလၢခံန့ၣ် အိၣ်ကဒီးဖဲန့ၣ်အဖိခွါန့ၣ် လဲၤပူၤတၢ်ဖဲန့ၣ်တစိၢ်တလီၢ်န့ၣ် ဒၢထီၣ်ကဒီးအဖိတဂၤန့ၣ်, ဒၢထီၣ်ကဒီးအဖိတဂၤန့ၣ်, ပှၤဒၢထီၣ်ကဒီးအဖိတဂၤဝံၤန့ၣ် အတၢ်ဘၣ်လၢပိာ်မုၣ်, ဒီးအဝဲကိးန့ၢ်ဝဲအမံၤလၢနီၢ်နီၢ်မ့ၢ်နၤ, ပှၤတဘျီန့ၣ်ဒီး အတၢ်န့ၣ်ဒၢထီၣ်ကဒီးသီတဂၤန့ၣ်, တယံာ်တမီၢ်န့ၣ် အဝဲကိးဝဲဒၣ်မံၤလၢ နီၢ်ကျးတိၢ်, နီၢ်ကျးတိၢ်, အန့ၣ် အဖိန့ၣ်ခဲလၢာ်ခဲဆ့အိၣ်ဝဲသၢဂၤ ပှၤနီၢ်ဒါမါဝဲခံဂၤန့ၣ် ဒီးတဘျီန့ၣ်ဒီး မ့မ့ၢ်လၢအဖိခွါတတၢတဂၤန့ၣ် ကိးဝဲမံၤလၢနၢ်တူၢ်ကၠီ, အဖိမုၣ်လၢခံန့ၣ်ခံဂၤန့ၣ် ကိးဝဲမံၤလၢနီၢ်နီၢ်မ့ၢ်ဒီးနကျးတိၢ်တဲဝဲဒၣ်, အဖိမုၣ်ဖဲန့ၣ်ခံဂၤန့ၣ် တၢ်ဒိၣ်ပိာ်မုၣ်ဒုးဂ့ၤဝါစ့ၢ်ကီးလီၤ. ဒီးတဘျီန့ၣ်န့ၣ် တၢ်တနၢ်တူၢ်ကၠီန့ၣ် လဲၤမၤလိတၢ်လၢလီအိၣ်န့ၣ် ပှဲၤထီၣ်ဝဲ 7 နံၣ်န့ၣ် ဒီးတုၤလၢ 7 နံၣ်ဘျီဒီး အကစၢ်ဒုးဘၣ်လၢ 17 နံၣ် 18 နံၣ်ယလံ. တဘျီန့ၣ် အဝဲန့ၣ်တုၤလၢမၤလိတၢ်ဝံၤန့ၣ် တဲတသ့လၢၤဘၣ်, ပှၤမၤလိတၢ်န့ၣ်ဖျဲး, တဘျီန့ၣ်ဟဲက့ၤလၢဟီၣ်ခိၣ်ခိၣ်န့ၣ်, ဟဲက့ၤန့ၣ် အခ့အပှၤန့ၣ်တၢ်တဲဝဲအါတအါန့ၣ် ဟဲက့ၤလီၤန့ၣ်န့ၣ် နီၢ်မုၢ်န့ၣ်လီၤခံးမးဒီဒီကပၤန့ၣ် အနၤတုၤလၢ ဟဲက့ၤဝဲတုၤလၢတၢ်လီၢ်တၢ်ကျဲန့ၣ် အမိၢ်အပၢ်ထံၣ်အီၤတဖုသံပျီၢ်ဂီၤနၤဧၢ, ဖိခွါတဂၤပှဲၤ ဟဲက့ၤမၤဒီးသုးဒီးသံၣ်ဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးပှၤကူပှၤကညီပှၤလၢ်လံာ် ပာ်ထီၣ်တၢ်အံၤဒုးပှၤသူပှၤပိာ်ပှၤဂ့ၤပှၤဝါလဲၤလဲၤလၢ်သၢ တဘျီန့ၣ် တၢ်တဲဝဲတနၢ်တူၢ်ကၠီန့ၣ် နဟဲက့ၤတုၤလၢဟံၣ်လၢဃီန့ၣ် ပှၤထံၣ်ဘၣ်ဝဲမိၢ်ပၢ်န့ၣ်သူၣ်ခုသးခု, ဒီးအဝဲကွၢ်ဝဲထံၣ်လၢအဒ့မုၣ်ခံဂၤနၤ, ကွၢ်ဝဲဒ့မုၣ်ခံန့ၣ်ခံဂၤန့ၣ် ဒိၣ်တၢ်လီၤအဲၣ်လီၤကွံ, အဒ့မုၣ်ဖဲန့ၣ်ခံဂၤဒီးတၢ်တဲဝဲဖံးအီၣ်တၢ်မၤအီၣ်တၢ်သ့ထီၣ်လံ, ဒ့မုၣ်ဖဲန့ၣ်ခံဂၤန့ၣ် ပှၤသူပှၤဖိလိၣ်ဒီးက့ၤလီၤ. ဘၣ်ဃးလၢနီၢ်နီၢ်မ့ၢ်ဒီးနကျါတိၢ်န့ၣ် ဖဲအဝဲခုန့ၣ်န့ၣ် ပှၤသုသ့ၣ်န့ၣ်တဘၣ်မၤတၢ်လၢကုလၢဂံၢ်လၢဘါဘၣ်နၤဧၢ, ဖဲအခုဖဲအသံန့ၣ် မၢဝဲအပၢ်န့ၣ်ပိာ်န့ၢ်အီၤကျးန့ၣ် တၢ်တဲဝဲဘ့ၣ် 30, ပှၤ နဘ့ၣ် 30 ဘ့ၣ် 30 န့ၣ် လၢခုပူၤသံပူၤန့ၣ် အကျးဧၢ ကျီနီၣ်ဖျါမံၤ, ဖဲခုဖဲသံန့ၣ် အကျးသ့ၣ်အဃဲးဖိကွါဖိသ့ၣ်အတၢ်မၤန့ၢ်အီၤခဲလၢာ်လီၤ. သုသ့ၣ်န့ၣ်ကဲဝဲဒၣ်တၢ်သူတၢ်ပှဲၤဟဲလိာ်ဒီး ဒီးတဘျီန့ၣ် အိၣ်ဝဲဒၣ်န့ၣ် တုၤလၢတနၢ်တူၢ်ကၠီဟဲက့ၤတုၤန့ၣ် ဟဲက့ၤဖံးအီၣ်စၢၤမၤအီၣ်စၢၤဝဲအမိၢ်တၢ်န့ၣ်, ဒီးတၢ်တဲဝဲမ့မ့ၢ်လၢ အဒ့မုၣ်ဖဲန့ၣ်ခံဂၤန့ၣ်ခီဒုး လုၢ်အီၣ်ဝဲဒၣ်အကၠီ လုၢ်အီၣ်ဝဲအကၠီအပျဲၢ်အဘီၣ်အခ့အပှၤန့ၣ် ဒီးလုၢ်အီၣ်ဝဲန့ၣ် ဖဲအီၣ်ဝဲခုန့ၣ် တၢ်နွံလူၢ်နွံကွၢ်နွံတြီန့ၣ် ဖဲဝဲခုတနံၣ်တနံၣ်န့ၣ် အဘုန့ၣ်န့ၢ်မးတၢ်နွံဖီနွံဖီနၤ, တနံၣ်န့ၣ်န့ၢ်နွံဖီ, တနံၣ်န့ၣ်န့ၢ်နွံဖီန့ၣ် ပှၤတတမီၢ်န့ၣ်ယါ, ဒီးက့ၤအိၣ်ဝဲတၢ်န့ၣ်အနံၣ်ယံာ်အလါအါထီၣ်ဘျီန့ၣ် ပှၤတၢ်တဲဝဲဒ်သိးလၢ တနၢ်တူၢ်ကၠီဒုး နကွၢ်ဝဲနၤဧၢ, ပှၤကွၢ်ဝဲဒၣ်ဘၣ်ဃးလၢ ပှၤကူပှၤကညီပှၤဒူလၢၢ်ခိၣ်ဖိပှၤအိၣ်လၢဟီၣ်ခိၣ်ခိၣ်န့ၣ်, ဘၣ်ဃးလၢယိၤဒိၣ်ကလုာ်ဒူၣ်န့ၣ် ပှၤအသုသ့ၣ်န့ၣ်မၤနၢၤအီၣ်ဃီၣ်ဝဲဒၣ်ပှၤကူပှၤကညီနၤဧၢ, အဃိန့ၣ် ပှၤကူပှၤကညီန့ၣ် ပှၤဘၣ်တၢ်နးတၢ်ဖှီၣ်န့ၣ် တၢ်ပှ့ၤဘၣ်ဝဲဒၣ် အမံၤသၣ် ဒ်သိးလၢတၢ်ပှ့ၤဘၣ်တၢ်ဒိၣ်ကစၢ်တၢ်ထီကစၢ်, ဒ်သိးလၢတၢ်သူတၢ်ပိၤန့ၣ် တၢ်လဲၤကိၢ်လဲၤဂီၤဘၣ်လၢတနၢ်တူၢ်ကၠီန့ၣ်, တနၢ်တူၢ်ကၠီကွၢ်ဝဲန့ၣ်, ပၢ်, ဘၣ်ဃးလၢယိၤဒိၣ်ကလုာ်ဒူၣ်အံၤန့ၣ် မၤနးမၤဖှီၣ်ပှၤကူပှၤကညီတဘျီန့ၣ် ဖးပျဲၢ်ကိးလီၤသးဒီးခ့ဒီးပှၤန့ၣ်, ကိးလီၤသးန့ၣ် တဲဝဲဒၣ်ပျဲၢ်အဘီၣ်နၤဧၢ, အါ, ပျဲၢ်သ့ၣ်ဘီၣ်သ့ၣ်ဧၢ, အန့ၣ် ပကဘၣ်လဲၤဒုးသုးဒုးသံ, ပကဘၣ်မၤတၢ်ဒုးတၢ်ယၤ ဒီးပှၤယိၤဒိၣ်ဖိကလုာ်ဒူၣ်, ဘၣ်မနုၤဃိလဲၣ်, အသုသ့ၣ်န့ၣ် မၤနၢၤမၤဃၣ်ဝဲပှၤကူပှၤကညီ ပှၤဃ့ၢ်မှံဟးဖျိး ပှၤဘၣ်တၢ်နးတၢ်ဖှီၣ် ဘၣ်တၢ်ကီတၢ်ခဲန့ၣ် နတူၢ်တန့ၢ်ခါတကဲလၢၤဘၣ်. အဃိန့ၣ်ဒီး ပကဘၣ်လဲၤမၤတၢ်ဒုးတၢ်ယၤဒၣ်သုသ့ၣ်, ပကဘၣ်လဲၤမၤလီၤတူာ်က့ၤအစၢၤ. တဘျီန့ၣ် တၢ်တဲဝဲတနၢ်တူၢ်ကၠီန့ၣ် ကိးထီၣ်ဝဲအပျဲၢ်န့ၣ် ကယဲၢ်ကယဲၢ်ထီၣ်ဝဲသးန့ၣ်, ဒီးအသုသ့ၣ်န့ၣ် မၤန့ၢ်ဝဲဒီး အဝဲကၠီပီၢ်န့ၣ်, မၤန့ၢ်ဝဲကၠီပီၢ်န့ၣ် တဂၤန့ၣ် ထဲးလီၤဝဲဒၣ် အတၢ်န့ၣ်အဆူၣ်တဘိ, တဂၤန့ၣ်ထဲးလီၤဝဲအတၢ်န့ၣ်အဆူၣ်တဘိ, ပကတဲလီၤကဒၢအီၤတစဲးဖိ တဖျါဃံဖျါလၤဘၣ်. ထဲးလီၤဝဲတဂၤန့ၣ် အတၢ်န့ၣ်အဆူၣ်တဘိ, တဂၤန့ၣ်အဆူၣ်တဘိ, တၢ်အဂၤပှဲၤန့ၣ်န့ၣ်, ထဲးလီၤဝဲဂၤဘိဂၤဘိဂၤဘိန့ၣ်န့ၣ်, ပှၤပှဲၤမးကၠီပီၢ်န့ၣ်သၢပီၤ, ပှၤကူပှၤကညီဒုးသူကလၤပာ်. တဘျီန့ၣ် အသုသ့ၣ်န့ၣ်ပာ်ဖှိၣ်ထီၣ်သးန့ၣ် လဲၤဝဲဒၣ်, လဲၤဝဲလၢ ယိၤဒိၣ်အတၢ်လီၢ်တၢ်ကျဲန့ၣ်, ဒီးအသုသ့ၣ်န့ၣ်လဲၤန့ၣ်, တၢ်တဲဝဲတၢ်ဒိဝဲလၢထါန့ၣ်, တဲဝဲတနၢ်တူၢ်ကၠီလဲၤဒုးသု, ထိၣ်လၢသ့ၣ်ခံကၠီတချုး တဲဝဲတနၢ်တူၢ်ကၠီလဲၤဒုးပှၤ ထးနွံဆံး ကၠီယီၤတဲာ်ဖြးတဲဝဲ, ကိၢ်ကိၢ်ဂီၤဂီၤဒူဒူကိၢ်ကိၢ်ယံၤလီၤ. မ့ၢ်ယဒိထါဖျၢၣ်ယၤဘၣ်တဘၣ်သ့ၣ်ညါဘၣ်, ယပုၢ်တဂၤဒီးအဝဲ ဆှၢန့ၢ်ယၤတၢ်တဲခါ ယကနၣ်ဘၣ်တဖျၢၣ်ဖျၢၣ်န့ၣ် အဝဲတစဲးဘၣ်. အဃိန့ၣ်ဒီး ပှၤလၢမ့ၢ်နၢ်ဟူဘၣ်ဒီး မ့ၢ်တလၢတပှဲၤ မ့ၢ်လီၤတူာ်လီၤတဲာ် ဒီးဝံသးစူၤလီၤ. အဃိန့ၣ်ဒီး ယဆိကမိၣ်ဒ်ပှၤတနၢ်ဟူဘၣ်နီၤ, ပှၤနၢ်ဟူဘၣ်လၢအဆှၢလီၤ ဘၣ်မနုၤအဃိလဲၣ်, တနၢ်ဟူလၢပှၤတဲနီၢ်နီၢ်တဘျီဒံးက့ၤဘၣ်. ဒီးတၢ်လၢတနၢ်တူၢ်ကၠီန့ၣ် တၢ်တဲဝဲလၢရၤခိၣ်သူမဲာ်ညါသၢကသုၣ်ဒံး, ရၤခိၣ်သူန့ၣ်န့ၣ် လၢအလီၢ်ခံဆးကျးဒၣ်ဒံး, ဝဲတဘျီန့ၣ် တနၢ်တူၢ်ကၠီဒီးအခ့အပှၤန့ၣ် လဲၤဒ်န့ၣ် လဲၤ လဲၤလဲၤလဲၤန့ၣ် တၢ်တဲဝဲတဲတသ့လၢၤဘၣ်. နမ့ၢ်တဲလၢဖုၣ်န့ၣ် လဲၤဝဲတုၤလၢယိၤဒိၣ်တၢ်လီၢ်တၢ်ကျဲန့ၣ် ပှၤဝါလီၤထံၣ်န့ၣ် ဒုးလံနၤဧၢ. အဒုးဝဲယိၤဒိၣ်တၢ်လီၢ်တၢ်ကျဲလၢအခီၣ်ထံးခီၣ်ဘိန့ၣ် တၢ်တဲဝဲယိၤဒိၣ်န့ၣ်န့ၣ် အိၣ်လၢပျၢၤလၢညါတၢ်လီၢ်ဟဲထီၣ်ပိာ်ဝဲထံကျိဖးဒိၣ်န့ၣ်န့ၣ် အသုသ့ၣ်န့ၣ်န့ၣ် အိၣ်တၢ်လီၢ်တၢ်ကျဲန့ၣ် လၢခံခဲခဲဒုးပှၤကိးလၢဝ့ၢ်ဘီကီးလီၤ. မ့မ့ၢ်လၢပျၢၤလၢညါဒုးပှၤတၢ်လီၢ်န့ၣ်အမံၤအသၣ်တအိၣ်ဘၣ်. အဃိဒီး ခံခဲအံၤန့ၣ် ပှၤကိးလၢဝ့ၢ်ဘီကီး ယိၤန့ၣ်န့ၣ် လၢပျၢၤလၢညါန့ၣ်အိၣ်ဝဲဖဲန့ၣ် တၢ်တဲဝဲယိၤဒိၣ်န့ၣ်, အတဘျီန့ၣ် ယိၤဒိၣ်တရၢန့ၣ် ဟဲလီၤမၤနးမၤဖှီၣ်တၢ် တၢ်တဲဝဲနီၤ ဟဲလူၤဝဲပှၤကူပှၤကညီ, ဒွးဝဲလၢကမၤလီၤတူာ်ပှၤကညီအစၢၤယါန့ၣ်, အဃိန့ၣ်သုသ့ၣ်န့ၣ် ဟဲဒုးဝဲပှၤကူပှၤကညီန့ၣ် မၤနးမၤဖှီၣ်ဝဲန့ၣ် လူၤဝဲတုၤလၢတၢ် ပှၤကိးဝဲလၢဝ့ၢ်ကံၢ်မဲ ကံၢ်မဲန့ၣ်, ခဲခဲအံၤန့ၣ် ပှၤကိးလၢဝ့ၢ်ကံၢ်မဲမး လၢပျၢၤန့ၣ် အကဲဒၣ် တၢ်လီၢ်တၢ်ကျဲသဝီလၢ ဒ်သိးလၢအမံၤအသၣ်တအိၣ်ဘၣ်လီၤ. ပှၤတဘျီန့ၣ် တနၢ်တူၢ်ကၠီန့ၣ် ဝးလီၤဒုးလံ, တနၢ်တူၢ်ကၠီဒုးဝဲယိၤဒိၣ်န့ၣ် ဒုးဒီးဒုး ဒုးဒုးဒုးဝဲယိၤဒိၣ်န့ၣ် ပှၤ ဒုးဝဲတန့ၢ်ဘၣ်နၤဧၢ, ပှၤဒုးဝဲတန့ၢ်ဘၣ်နၤ အခ့အပှၤအပျဲၢ်အဘီၣ်န့ၣ် သံကွံာ်ကွံာ်နၤ, ဒီးယိၤဒိၣ်ဃီဒီးမၤသးပှၤ တၢ်ဝ့ၢ်ခံဝ့ၢ်တၢ်လီၢ်ခံကွဲးဒီး ပာ်ဖှိၣ်သးအါဖုတစဲးဖိ, အဃိန့ၣ် အဝဲန့ၣ်ဒုးဝဲတန့ၢ်ဘၣ်လီၤ တုၤလၢဘၣ်ဃးက့ၤအသးန့ၣ်, တုၤလၢဃးက့ၤအသးတဘျီန့ၣ်န့ၣ်, တနၢ်တူၢ်ကၠီန့ၣ် က့ၤအိၣ်ဘှံးအိၣ်သါဝဲလၢ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, တဲလီၤသးဒီးခ့ဒီးပှၤ ပှၤ တၢ်ခ့သ့ၣ်တၢ်ပှၢ်သ့ၣ် နဒီးယိၤဒိၣ်ကလုာ်ဒူၣ်အံၤအါရၤလံ, ဒီးရုၢ်ရုၢ်အါထီၣ်ရုၢ်ရုၢ် ဒီးရုၢ်ရုၢ်အါထီၣ်ရုၢ်ရုၢ် သံရုၢ်ရုၢ်အါထီၣ်ရုၢ်ရုၢ်လဲၣ်ဖဲလဲၣ်. မ့မ့ၢ်လၢဝဲဒီးပလီၤစှၤလီၤစှၤအံၤ မၤတၢ်လိာ်ညါလၢၤဘၣ်. တဘျီန့ၣ် တနၢ်တူၢ်ကၠီန့ၣ် တဲဝဲအပျဲၢ်ခိၣ်ဆၢၣ်တဂၤနၤဧၢ, ကဲ တၢ်တဲအီၤပျဲၢ်ဧၢ, န့ၣ် ယကလဲၤ ယကပျီၢ်လဲလီၤယသးလၢပှၤဒူဖိတဝီဖိ, ယကလဲၤလီၤဆှၣ်ကွၢ်တၢ်တဘျီ. အပျဲၢ်ဒီး တဲအီၤဒီးသ့လီၤမ့ၢ်, လဲၤဒီးပလီၢ်သူၣ်ပလီၢ်သး. ပှၤတဘျီန့ၣ် တၢ်တဲဝဲတနၢ်တူၢ်ကၠီန့ၣ် လဲၤဒုးဝဲယိၤဒိၣ်န့ၣ် တၢ်နံၤပှဲၤန့ၣ် သီပှဲၤန့ၣ် နွံပှဲၤန့ၣ် လါပှဲၤန့ၣ် နံၣ်ပှဲၤန့ၣ် ဒုးဝဲတန့ၢ်ဘၣ်. ဒီးတုၤလၢပျီၢ်လဲလီၤထီၣ်သးလၢပှၤဒူဖိ ပှၤတဝီဖိ ပှၤမုၢ်ဆ့ၣ်မုၢ်ဂီၤန့ၣ် အဝဲလဲၤ နလဲၤ လဲၤလဲၤမ့ၢ်တဲလၢဖုၣ်န့ၣ် ပှၤလဲၤလီၤဝဲတုၤလၢတဝီန့ၣ် လဲၤတိဝဲလၢမုၢ်ဂၤဖဲန့ၣ်တဂၤန့ၣ် အဝဲမၤသးအဒၢးအိၣ်ဘူးလၢတၢ်ကပၤထံးန့ၣ်, ပှၤမုၢ်ဂၤတဂၤန့ၣ် အဝဲမၤအီၣ်မၤအီဖီၣ်ဖီၣ်ဖီအီၣ်တၢ်ဒီးအဖိတဂၤန့ၣ် ဟီၣ်ညါမးဧၢ, နဖိတဂၤန့ၣ် ဟီၣ်ကီဖးဝဲနၤ, တဘျီဒီးတနၢ်တူၢ်ကၠီန့ၣ် လဲၤတုၤလၢဒီးခီၣ်ဒံးဒီး မုၢ်ဂၤလဲၤထီၣ်အိၣ်ကီနၤနီၤ, ဟဲထီၣ်မုၢ်ဖိဒိၣ်, ပှၤတနၢ်တူၢ်ကၠီန့ၣ် လဲၤထီၣ်လၢအဒၢးပူၤန့ၣ် လဲၤအိၣ်ဘှံးအိၣ်သါအီထံအီနိဧါ, တဘျီန့ၣ်န့ၣ် မုၢ်ဂၤတဂၤန့ၣ် ဒီးအဖိန့ၣ် အတၢ်တဲအီၤဒီး မိၢ်ဧၢ, နဖီပီၣ်တၢ်ဖီပီၣ်အီၣ်ဒီးနီၢ်မးတဘၢဘၢန့ၣ် လၢဘၣ်သးအီၣ်သးတကဲလံဧါ, ဒီးတၢ်တဲဝဲမုၢ်ဂၤတဂၤန့ၣ် အဝဲဖီပီၣ်ဝဲလူၢ်ခ့ ဖီပီၣ်တကပၤ, ပၢလီၤဝဲဒီးအဒီးအလၣ်သၣ်ဘိ ပှၤပၢလီၤဝဲကနၣ်ဖီပီၣ်ဝဲန့ၣ်, တၢ်လၢတၢ်ဖီပီၣ်နဖီပီၣ်နကဘၣ်ဃ့ၢ်အီၤမး တဒ်သိးတၢ်ဖီဒိဘျၢအထံဘၣ်. အဃိန့ၣ် အဖိန့ၣ်ဟီၣ်လီၤဒုးအါအါ, တၢ်မုၢ်ပှၢ်တဘိန့ၣ် တၢ်အါတၢ်တၢ်ဒီးဖိဒံးတၢ်ဟီၣ်ဒီးနဟီၣ်ကွၢ်ကံနကအီၣ်ဘၣ်တၢ်တၢ်တခီဧါ. အအံၤဒီးမိၢ်ဒီးဖီပီၣ်ယုၢ်ယနၤတၢ်ဖီပီၣ်ဒီးဟုသးတလီၤကဘုးဒံးဧါ. ဒီးနခီၣ်တကဲလၢၤ, အမိၢ်ခီၣ်တကဲလၢၤဘၣ်, ဘၣ်သးအီၣ်လံ. အဝဲဟီၣ်ပၠးဟီၣ်ပၠးလီၤဒုး အမိၢ်န့ၣ်သးပှံၢ်တၢ် မိၢ်တဲအီၤဖိခွါ တၢ်အိၣ်မူနအိၣ်မူန့ၣ် လီၤဂာ်မးဒ်သိးလၢတနၢ်တူၢ်ကၠီန့ၣ်, ခိၣ်နူာ်တမၤတၢ်ဘၣ်, နကွၢ်လီၤကွၢ်နသးမ့ၢ်ထံတၢ်ဖီပီၣ်ပှၤဖီဘၣ်ခီၣ်က့ၤ, နမၤဒီးနသးဒ်သိးမးလၢတနၢ်တူၢ်ကၠီပူၤ, ကဒုးယိၤဒိၣ် ဒီးယိၤဒိၣ်နဒုးအီၤနဒုးကၠီန့ၣ် နဒုးန့ၢ်ဝဲလဲၣ်. ပှၤဝဲပှၤထံပှၤကီၢ်ပှၤအိၣ်ဒီးတၢ်လီၢ်တၢ်ကျဲဒီးခံဒီးပှၤ ပှၤခူအါဝ့ၢ်အါပှၤနီၢ် ပှၤသုးမုၢ်အါသံၣ်ဘိအါဒီး တနၢ်တူၢ်ကၠီဒီးဒုးတၢ်ခိၣ်နူာ်တအိၣ်, နကဘၣ်ဖှံလီၤက့သံၣ်က့ပၢက့ဘၣ်ဆ့ဆိသၢ, ဖှံလီၤန့ၣ်ဖှံလီၤလၢ အဝဲဝၣ်ဆူၣ်ကျါဒီး ယိၤဒိၣ်ဒီးမ့ၢ်လူၤဃုဝဲဒီး မ့ၢ်ထံၣ်က့မ့ၢ်လီကီက့ဒီး လူၤဃုဝဲဒီးကျီသံကွံာ်တဂၤဝံၤတဂၤဒီး ချ့ဝဲ, နခိၣ်နူာ်တအိၣ်တၢ်တဲအီၤဖိခွါ, မၤထီၣ်နသးဒ်သိးဒီးတနၢ်တူၢ်ကၠီတဂ့ၤ. ပှၤအဝဲအံၤန့ၣ်အဖိခွါနၤဧၢ, ပှၤ တနၢ်တူၢ်ကၠီန့ၣ် ဖးပျဲၢ်ကနၣ်ဒီးယၤခီယၤခီ အါအါ တၢ်မုၢ်ပှၢ်တဂၤတဲတၢ်ကနၣ်လိၤညါထီၣ်လဲၣ်, ပှၤပှၤပှၤ ဒီးကၢထီၣ်ခံ ဖိဒိၣ်န့ၣ်ကလဲၤဖျဲးတၢ်တဲအီၤမုၢ်ဂၤတဲ, ပှၤမၤဒီးမုၢ်ဂၤဖိတဂၤအံၤကဲလီၤ, တၢ်တဲအီၤဒီးဖိဒိၣ်နကလဲၤဖျဲးအီၤမ့ၢ်အီၤထံမုၢ်မၤသၢ, တၢ်တဲအီၤမုၢ်ဂၤ ဝံသးစူၤလီၤ, ပှၤကကွၢ်ဒီးနဖိဂၤဒီးယသးကညီၤက့ၤ အဃိဒီးအိၣ်လၢနဟံၣ်ပူၤဃီပူၤလီၤဂာ်မးဒ်သိးလၢယဟဲမၤစိာ်နၤ တၢ်တဲအီၤမုၢ်ဂၤဧၢ, လိၣ်ဆိကမိၣ်ဆိကမးယၤနီတမံၤဘၣ်, ယဲဒၣ်အံၤနီၢ်တဂၤပှံာ်တဘိလီၤ, ဒီးယကဘၣ်က့ၤကဒီးလၢလီၢ်ခံတစဲးဖိအတၢ်လိၣ်, ဖးပျဲၢ်တခွ့လီၤက့ၤဝဲနၤ က့ၤဝဲလၢအသုးကျါသံၣ်ကျါန့ၣ် အတုၤလၢက့ၤဝဲတုၤတဘျီန့ၣ် တဲပၠးဝဲအဒံၣ်အဖိအဖိအလံၤအခ့အပှၤန့ၣ် ပှၤပျဲၢ်ဧၢ က့ၤ ဘၣ်က့ၤတဲကျိာ် ဘၣ်က့ၤတဲစ့ စ့သံၣ်စ့ပၢၤစ့ဘၣ်စ့ဆိစ့ဘှဲ ထၢ ပှၤတဘျီန့ၣ်တဲတသ့လၢၤဘၣ်, နပကဲဝဲစ့န့ၣ် ကဲစ့ဒီးကဲကဲန့ၣ် ပှၤကုန့ၣ်တဒုဝံၤတဒု တဒုဝံၤတဒု တဒုတဒုန့ၣ် ပှၤမ့ၢ်အပူၤန့ၣ် တဲတသ့လၢၤဘၣ် စ့တဘၣ်စ့တဆိတဘှဲတသံၣ်တပၢၤ, ပှၤတပျ့ၤလံ, တပျ့ၤ တပျ့ၤတပျ့ၤန့ၣ် ပှၤအါလံဧါ, အါလံထံးန့ၣ် အသုသ့ၣ်န့ၣ် ကလါထီၣ်ဝဲအနးနၤ, တနၢ်တူၢ်ကၠီန့ၣ် ပှၤဒိးထီၣ်ကသ့ၣ်လဲၤဝဲနၤလွဲ လွဲလွဲလွဲ အအုလီၤလၢယိၤဒိၣ်တၢ်လီၢ်တၢ်ကျဲန့ၣ် တဲတသ့လၢၤဘၣ်. နကွၢ်လဲၤကွၢ်လီၤဝဲဝးဆူၣ်ကျါန့ၣ် ဖးအံၤလီၤက့တထံၣ်န့ၣ် ပၢလၢန့ၣ်ဒီးယိၤဒိၣ်တရၢဒီးဒံၣ်ဖိဖိလံန့ၣ် ပၢ ပှၤဟဲဖှံလီၤက့မုၢ် ဝးထၢန့ၣ် အသုသ့ၣ်န့ၣ် လူၤကျီက့ၤဝဲဒၣ်ဒ်သိးဒီးဝၤခိၣ်ကၠူဝၤကနၣ်အ့ၣ်သ့ၣ်ဝၤဆူၣ်သ့ၣ်သ့ၣ်ညါဘၣ်. နလူၤကျီဝဲန့ၣ်တၢ်က့အါတၢ်တဲဝဲ, ဖှံလီၤတထံၣ်န့ၣ် နကွၢ်ဒီးဂ့ၤ, တဘျီန့ၣ် လူၤထၢလူၤကျီလူၤပဲာ်လူၤကျီတၢ်န့ၣ် ပှၤကျီသံအီၤတဂၤဝံၤတဂၤ, တဂၤဝံၤတဂၤအဘီၣ်ပဲာ်လဲၣ်ဒီး ပှၤတပျ့ၤ တပျ့ၤတပျ့ၤန့ၣ် တၢ်တဲဝဲဒုးဝဲဖဲန့ၣ်န့ၣ်, ဒုးဝဲန့ၣ်သဝး, ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်န့ၣ် ဒီးတုၤလၢယိၤဒိၣ်ဖဲန့ၣ်တရၢန့ၣ် သံလၢာ်ကၠီဘျီဒုးအိၣ်တ့ၢ်လၢဂုၤဂၤကျါသ့ၣ်ညါဘၣ်နၤ က့ၤကဒါက့ၤလၢအလီၢ်အကျဲလၢာ်ကၠီ, တနၢ်တူၢ်ကၠီန့ၣ် ပှၤတုၤလၢဒုးဝဲဝ့ၢ်တဝ့ၢ်န့ၣ်လံတဘျီန့ၣ်, ဖးပျဲၢ်န့ၣ် လဲၤဆ့ၣ်နီၤဝဲလၢ တၢ်အိၣ်ဘှံးလီၢ်န့ၣ် တၢ်အိၣ်ကဒုလီၢ်န့ၣ် လဲၤဆ့ၣ်နီၤအိၣ်ဘှံးဝဲဃဲ, အိၣ်ဘှံးအိၣ်သါကွၢ်တၢ်လၢကျိၤလိၤန့ၣ် အမဲာ်ချံန့ၣ်လဲၤကျံးဘၣ်လၢ တၢ်ဒီခိၣ်ဖဲန့ၣ် ပှၤပာ်လၢကဆီမဲဖဲန့ၣ်ခံဘ့ၣ်နၤဧၢ, ပှၤကဆီမဲဖဲန့ၣ်န့ၣ် က့ၤခွဲကလး, ဖးပျဲၢ်ဆိကမိၣ် ဝ့ၢ်တဝ့ၢ်ယဒုးန့ၣ်န့ၣ် ယကကဲဒီးယခူယဝ့ၢ်ဒီး ယကဘၣ်ကိးမံၤကိးသၣ် ယကဘၣ်ကိးကလဲၣ်, ပှၤဖးပျဲၢ်အကွၢ်ဒီးကဆီမဲခံဘ့ၣ်န့ၣ် နတမံၤဂ့ၤတမံၤဂ့ၤဒုး တၢ်လီၢ်တၢ်ကျဲဝဲဒုး ယကဘၣ်ကိးလၢဝ့ၢ်က့ၣ်မဲလီၤ, ဝ့ၢ်က့ၣ်မဲဒီးဝ့ၢ်က့ၣ်မဲ, ဒီးတၢ်တဲဝဲတၢ်လၢဝ့ၢ်က့ၣ်မဲန့ၣ် လၢပျၢၤန့ၣ် တနၢ်တူၢ်ကၠီအစိၤန့ၣ် ကိးဝဲလၢဝ့ၢ်က့ၣ်မဲ, ဒီးတုၤလၢမိၤဆိဖးဒိၣ် လၢအဝဲအိၣ်ဒီးအထွံၣ်နွံဒု ထွံၣ်နွံဒု ထွံၣ်နွံဒုလၢပှၤကိးဝဲလၢ တပှံၢ်ဖးနွံဒုန့ၣ် အတၢ်အိၣ်ဒီး အမဲန့ၣ် ခံဘ့ၣ်လၢအိၣ်ဖျဲၣ်လီၤ ကလဲၣ်သ့ၣ်ညါဘၣ် တၢ်တဲတဖျၢၣ်န့ၣ်လီၤဂာ် ယနၢ်ဟူဘၣ်လၢပျၢၤလၢညါတဘျီ အတုၤလၢမိၤဆိတဂၤဖးဒိၣ်တဂၤန့ၣ်အစိၤန့ၣ် ပှၤကိးက့ၤလၢဝ့ၢ်ခံမဲ, ပှၤကိးလၢဝ့ၢ်ခံမဲ တဘျီန့ၣ်နၤ လီၤလီၤလီၤကဒီးတုၤလၢ အဝဲဒၣ်ဖးကၠီၤတဲာ်အစိၤန့ၣ်န့ၣ်, ဖးကၠီၤတဲာ်အစိၤန့ၣ် ကိးကဒါက့ၤလၢဝ့ၢ်က့မဲ တဲဝဲန့ၣ်, အခိၣ်တီန့ၣ်နၤ ပှၤကိးလၢတနၢ်ပူၤကၠီအစိၤန့ၣ် ပှၤကိးဝဲဒၣ်လၢက့ၣ်မဲ ခီဖျိလၢကဆီမဲ, မ့မ့ၢ်လၢ ခံစိၤတစိၤန့ၣ် ပှၤကိးဝဲဒၣ်လၢ ခံမဲ, ဝ့ၢ်ခံမဲ, ခီပညီလၢ ထွံၣ်န့ၣ်အတၢ်မဲအိၣ်ခံဘ့ၣ်, ထွံၣ်န့ၣ်အတၢ်မဲအိၣ်ခံဘ့ၣ်န့ၣ် အတၢ်တမီၤတၢ်နီတဘျီဘၣ် တဲဝဲထွံၣ်တဒုန့ၣ်, အဃိန့ၣ် အတၢ်တမီၤတၢ်နီတဘျီဘၣ်ဒီး လၢခံန့ၣ်အတၢ်မီၤတၢ် အတၢ်မီၤတၢ်န့ၣ် ဘၣ်ဒီးတၢ်န့ၣ် ဘၣ်ဒီးကအံၣ်လီၤဘံဘူဆၢသၢလီၤသးဒီးပယီၤယၤသၢ, အဃိန့ၣ်ဒီးသုသ့ၣ်န့ၣ် တၢ်တဲဝဲလၢနတရၢဒ်ယတယာ်ဘၣ်လၢၤဘၣ်, ယတကးသံကွၢ်ဒီး အဝဲယပုၢ်တဂၤတတဲပျးန့ၢ်ယၤက့ၤဘၣ်, ဘၣ်သ့ၣ်သ့ၣ်န့ၣ် ပှၤနၢ်ဟူဘၣ်ဝဲကအိၣ်တနီၤ, ဒီးမ့မ့ၢ်လၢ သၢစိၤတစိၤလၢပှၤလဲၤထံၣ်က့ၤဝ့ၢ်ခံမဲန့ၣ်န့ၣ် ပှၤကိးက့ၤဝဲလၢက့မဲ, ဝ့ၢ်က့မဲ, ဝ့ၢ်က့မဲန့ၣ် ကပြုၢ်ကပြီၤတဲဝဲဒၣ်, အဃိန့ၣ် တၢ်လၢဝ့ၢ်ခံမဲန့ၣ် ပှၤကိးဝဲအမံၤန့ၣ်လွံၢ်စိၤ တုၤလၢမုၢ်မဆါတနံၤန့ၣ် ကဲထီၣ်က့ၤလၢဝ့ၢ်ခံမဲတဲဝဲ, လၢပျၢၤန့ၣ် တနၢ်တူာ်ကၠီပၢဝဲ, ဒီးတဘျီန့ၣ်နၤ တနၢ်တူာ်ကၠီန့ၣ် ပှၤတၢ်ကိးလီၤဝဲဝ့ၢ်တဝ့ၢ်လၢဝ့ၢ်က့ၣ်မဲတဘျီန့ၣ် ပှၤကူပှၤကညီန့ၣ် တၢ်တဲဝဲအိၣ်သူၣ်လီၤဝဲသးဖဲန့ၣ်ပှဲၤ ဒီးတၢ်သူၣ်ခုသးခုနၤ, တနၢ်တူာ်ကၠီန့ၣ် သးတမံယိၤဒိၣ်ဒံးဘၣ်နၤဧၢ, တဲလီၤကဒီးသးဒီးအဒံၣ်အဖိအဖိအလံၤနၤ သုသ့ၣ်လွဲထီၣ်လၢဝ့ၢ်ဘီကီးန့ၣ် နလွဲ လွဲလွဲလွဲဝဲတုၤလၢဝ့ၢ်ဘီကီးန့ၣ် လၢပျၢၤန့ၣ် တၢ်တဲဝဲနီၤ ယိၤဒိၣ်ပၢဝဲခါန့ၣ်, ဒီးဖဲန့ၣ်ခါန့ၣ် တၢ်ယိၤဒိၣ်န့ၣ် အသုသ့ၣ်န့ၣ် အကၠီလိာ်ကၠီပၤတအိၣ်ဒံးဘၣ်, အိၣ်ဒၣ်ခဲန့ၣ် သဝီသးပှၢ်သ့ၣ် ပှၤဟံၣ်ခိၣ်သ့ၣ်လီၤ. တၢ်လၢသဝီသးပှၢ်ပိာ်နာ်က့န့ၣ် သုသ့ၣ်ပာ်ကဲဝဲဒ်သိးဒီးကၠီလိာ်ကၠီပၤက့ၤလီၤ. ကနၣ်ဝဲအကလုၢ်က့ၤလီၤ. တဘျီန့ၣ် တုၤလၢလဲၤတုၤန့ၣ် ဝ့ၢ်ဖးပျဲၢ်ကျီလံတၢ်ဧၢ သုသ့ၣ်န့ၣ်, ကျီတထံၣ်န့ၣ်တဲတသ့လၢၤဘၣ်. ဖိဒံဖိသၣ်မုၢ်လံမုၢ်ပှၢ်နၤ, ဝါ, တနၢ်တူာ်ကၠီတဲဝဲပှၤ, တၢ်ခ့သ့ၣ်တၢ်ပှၤသ့ၣ်ကျီ, ကျီသံခဲလၢာ်, ကလုာ်ဒူၣ်တဒူၣ်န့ၣ် ပကဘၣ်မၤလီၤမၢ်က့ၤအစၢၤအသွဲၣ်, လၢခံန့ၣ် ကမၤနၢၤအီၣ်ဃီၣ်ပှၤကူပှၤကညီ အဃိန့ၣ် ကလုာ်ဒူၣ်တဒူၣ်န့ၣ် မ့ၢ်ဝဲကလုာ်ဒူၣ်တဒူၣ်လၢသူၣ်က့ၣ်သးက့ၣ်ဝဲပှၤကညီဖိလီၤ. ကျီသံက့ၤခဲလၢာ် မိၢ်လံၢ်မိၢ်ဒၢဖိဒံဖိသၣ်သူၣ်ခ့သးပှၢ်မဲာ်ဘံၣ် ကျီသံခဲလၢာ်. ပှၤနၢ်ပှၤကျီတထံၣ်န့ၣ် နကွၢ်ဒီးဂ့ၤတၢ်တဲဝဲကျီ, ကျီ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 တပှၢ်တၢၢ်န့ၣ်, တၢ်ယိၤဒိၣ်ခီဒီးကလုာ်ဒူၣ်အါနီၤ ပှၤဂၤအါဒီး ကျီဝဲန့ၣ်တချုးခဲလၢာ်က့ၤဘၣ်. အဃိန့ၣ် အတၢ်စံၣ်ပြံစံၣ်ပြါက့ၤဝဲန့ၣ် တနၢ်တူာ်ကၠီန့ၣ်တဲဝဲကျီဧဲ, ကျီသံပျဲကံၣ်နီတဂၤတဂ့ၤ, ပျဲကံၣ်တဂ့ၤ, ပိာ်မုၣ်ပိာ်မၢၤဖိဒံဖိသၣ် ပှၤတကလုာ်န့ၣ် ဆူညါန့ၣ် ပခိၣ်မ့ၢ်လီၤဘၢန့ၣ် အသုသ့ၣ်န့ၣ် ကမၤနၢၤအီၣ်ဃီၣ်ပှၤကညီ, တကးဒံးဘၣ်န့ၣ် ကဟံးန့ၢ်ဆူၣ်ဖီၣ်န့ၢ်ဆူၣ်ပှၤကူပှၤကညီ, တၢ်သူတၢ်ပိၤလိၣ်ထီၣ်လၢပှၤကညီကျါတသ့လၢၤဘၣ်. ကျီမၤသံ, ဘၣ်ဆၣ်သနာ်က့ဒီး အပျဲၢ်တရၢန့ၣ် ကျီဝဲတဝးဘၣ်. ကျီဝဲတဝးဘၣ်န့ၣ်ဒီး ယိၤဒိၣ်တရၢန့ၣ် စံၣ်ပြံစံၣ်ပြါလၢမုၢ်နံၤမုၢ်ထီၣ်ဒီး လီၤမၢ်က့ၤဝဲန့ၣ် စံၣ်ဝဲပူၤတနီၤ, စံၣ်ဝဲန့ၣ်ပူၤလၢစှၤ, သံဝဲလၢအါလီၤ. ပှၤနၢ်တုၤလၢလူၤဝဲတချုးဒုးဝဲန့ၣ်တဘျီန့ၣ် နဖးပျဲၢ်န့ၣ်ကနၣ်ဒၣ်ယၤခီ, ဝ့ၢ်တဝ့ၢ်အံၤ တဝီတၢ်လီၢ်တၢ်ကျဲယဒုးန့ၣ်လံမ့ၢ်, ဖးပျဲၢ်လဲၤမံနီၣ်အိၣ်ဘှံးလၢ သ့ၣ်လၢချၢၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, အဝဲလဲၤမံနီၣ်အိၣ်ဘှံးအိၣ်သးလၢ ချၢၣ်ဖးဒိၣ်တခိၣ်န့ၣ်အခီၣ်ထံးဝံၤတဘျီန့ၣ် နဖးပျဲၢ်န့ၣ်ကွၢ်ဒၣ်ယၤ, ယၤဒၣ်, တၢ်လီၢ်တၢ်ကျဲဝဲယဒုးန့ၣ်လံ, ယကဘၣ်ကိးမံၤကိးသၣ်ဒ်လဲၣ်. အဝဲဆိကမိၣ်ဆိကမိၣ်, ကွၢ်တၢ်လၢချၢၣ်ခံန့ၣ် ချၢၣ်ခိၣ်န့ၣ် ဘၣ်လၢအသၣ်မံၤန့ၣ်, ဒီးတၢ်တဲဝဲဘၣ်ကဒီးလၢတၢ်ဘီကီးတဒုလဲၤအီၣ်တၢ်နၤဧၢ, တၢ်ဘီကီးတဒုန့ၣ် အဝဲလဲၤအီၣ်ဝဲချၢၣ်သၣ်န့ၣ်အီၣ် ဘၣ်ပိာ်, ကဲ ဖိသ့ၣ်လံၤသ့ၣ်ဧၢ, တၢ်ခ့သ့ၣ်တၢ်ပှၤသ့ၣ်, မ့ၢ်ဘၣ်ဃးလၢဝ့ၢ်တဝ့ၢ်တၢ်လီၢ်ဝဲန့ၣ်, ဟီၣ်ကဝီၤတတီၤန့ၣ် ယကကိးန့ၢ်အမံၤလၢတၢ်ဘီကီးလီၤ, လၢဝ့ၢ်ဘီကီးလီၤ. ဝ့ၢ်ဘီကီးဒီးဝ့ၢ်ဘီကီး, ပှၤဒီးတၢ်တဲဝဲတၢ်လၢဝ့ၢ်ဘီကီးန့ၣ်လၢ တနၢ်တူာ်ကၠီဒုးဝဲလၢပျၢၤပၢဝဲန့ၣ်န့ၣ် ကိးဝဲလၢဝ့ၢ်ဘီကီး, ဒီးမ့မ့ၢ်လၢခဲအံၤန့ၣ် ပှၤကိးလၢ Bangkok, ယိၤန့ၣ်ကိးဝဲလၢ Bangkok, ပှၤကညီဒုးကိးဝဲလၢဘီကီး, ဒီးတုၤလၢအဝဲ ဖုကၠီၣ်တဲာ်ဒီးအပုၢ်ဒ့, အပုၢ်ဖုပဝးဟဲပၢဝဲန့ၣ်န့ၣ်, ယိၤန့ၣ်န့ၣ် တၢ်တဲဝဲဟဲက့ၤအါထီၣ်ကဒါက့ၤဖဲန့ၣ်က့ၤ, ဟဲက့ၤအါထီၣ်န့ၣ် က့ၤသူၣ်ထီၣ်ဝဲအသးလၢဝ့ၢ်ဘီကီးန့ၣ်, လၢပျၢၤန့ၣ်သုသ့ၣ်ကိးဝဲလၢ ဘီကီးလီၤ. အဃိန့ၣ် က့ၤသူၣ်လီၤဆီလီၤဝဲသးတၢ် တၢ်တဲဝဲတၢ်န့ၣ် တစိၤလဲၤတစိၤဟဲက့ၤလီၤ တနၢ်တူာ်ကၠီနာ်က့န့ၣ်, ဖဲန့ၣ်အစိၤန့ၣ် ယိၤဒိၣ်အိၣ်ဝဲတဘူးဘၣ်တၢ်လီၢ်တရၢန့ၣ်, ကဲဝဲဒၣ်ခူဒိၣ်ပှၤယီၢ်န့ၣ် ပှၤကူပှၤကညီပၢဝဲ, တၢ်လၢပှၤကညီအံၤန့ၣ် လၢပျၢၤလံၤလံၤလီၤ. အမ့ၢ်ဃူမ့ၢ်ဖိးမ့ၢ်တီမ့ၢ်လိၤန့ၣ် တၢ်ကၠိဆူၣ်ကမီၤဆူၣ်ရၤမးတၢ်တဲဝဲ. အဃိန့ၣ်န့ၣ် နတနၢ်တူၢ်ကၠီန့ၣ် ပၢဝဲဒၣ်ဖဲန့ၣ်ဝံၤန့ၣ်န့ၣ် ပှၤအဝဲတၢ်ဒုးတၢ်န့ၣ် တမ့ၢ်လၢအနံၤအသီဧါ, လၢအနံၣ်အလါ လၢအနံၣ်အလါညါဒီး အဃိန့ၣ် ဖါပျဲၢ်န့ၣ်ဆိကမိၣ်လိာ်သး နဘၣ်ဃးလၢကလုာ်ဒူၣ်ဝဲဒုး ဘၣ်ဒီးလၢခံဒုးတမၤနၤမၤဖှီၣ်ဘၣ်ယကလုာ်ဒူၣ်လၢၤဘၣ်, သူၣ်မံသးမုာ်လံ. ပှၤ တဘျီန့ၣ် တနၢ်တူၢ်ကၠီန့ၣ် အဝဲဆိကမိၣ်ဝဲဒ်သိးလၢသံလၢာ်လံမး. တဘျီန့ၣ် တနၢ်တူၢ်ကၠီန့ၣ် အဝဲအိၣ်ဘှံးအိၣ်သါဖဲန့ၣ် အိၣ်ဘှံးအိၣ်သါမံမုာ်အီၣ်ဝံၣ်ခါန့ၣ်, ဒီးတၢ်တဲဝဲပယီၤန့ၣ်သ့ၣ်ညါကဒီးဝဲ တလၢၤပယီၤန့ၣ် အသုသ့ၣ်န့ၣ်ထံၣ်ဝဲဘၣ်ဃးလၢ ပှၤကညီကလုာ်ဒူၣ်တနၢ်တူၢ်ကၠီန့ၣ် ပှၤအတၢ်ဒုးဝဲယိၤဒိၣ်န့ၣ် သံလီၤမုၢ်ပြံပြါဒံးပှၤ, ဒီးတၢ်တဲဝဲကၠိဆၢကတီၢ်ခဲခါဖဲန့ၣ်န့ၣ် ယိၤဒိၣ် ပယီၤနာ်က့န့ၣ်န့ၣ် အသုသ့ၣ်န့ၣ် ပှၤ စးထီၣ်ပျံၤဘၣ်ဝဲတနၢ်တူၢ်ကၠီနၤဧၢ, ပှၤဝဲဒုးဘၣ်ဒီး ဆူညါဒုးကပၢအီၤကီၢ်ဃီၤဘၣ်, ကမၢကုၢ်မၢဃၣ်အီၤဘၣ် ပကဘၣ်ကဲအကုၢ်, ပှၤဃုသ့ၣ်ညါဝဲတနၢ်တူၢ်ကၠီအဂ့ၢ်ကျိၤဒီး အတၢ်အိၣ်လၢအဒ့မုၣ်ခံဂၤဘၣ်ပိာ် တဲဝဲဟိးပဲာ်ကဲလဲၣ်ကဲလဲၣ် ကမၤလၢပှၤကစၢ်ဒီးမၤဝဲတဘူၣ်ဘၣ် မၤလၢပှၤဟံၣ်ဖိဃီဖိ, ပမ့ၢ်ကွၢ်ကဒါက့ၤထံထံန့ၣ် နတုၤလၢမုၢ်မဆါတနံၤန့ၣ် နကွၢ်ကွၢ် ဒီပုၢ်ဒီဝဲၢ်သ့ၣ်မိၢ်သ့ၣ်ပၢ်သ့ၣ် ဘၣ်ဃးလၢပယီၤသုး လၢပၢဆူၣ်ပၢကၠီတၢ်န့ၣ် အသုသ့ၣ်န့ၣ် ဒုးမ့ၢ်ဒုးလၢကညီသုးတကီၢ်ကီၢ် ကညီသုး ဒုးဝဲကညီသုးဒီးပယီၤသုးန့ၣ် အဝဲဒုးဝဲတန့ၢ်ဘၣ်, ဒုးဝဲတဘူၣ်ဘၣ်, ဒုးဝဲတဖျိနီတဘျီဘၣ်အဃိန့ၣ် အသုသ့ၣ်န့ၣ် ဟးမၤနၢၤအီၣ်ဃီၣ်လၢပှၤထံဖိကီၢ်ဖိ, မၤနၢၤအီၣ်ဃီၣ်တၢ်မၤအၢမၤသီ သုးန့ၣ်ဒုးဝဲတန့ၢ်ဘၣ်အဃိန့ၣ် ဒုးဝဲလၢပှၤထံဖိကီၢ်ဖိ, အဝဲန့ၣ် ကဲဝဲဒၣ်ပယီၤတၢ်လီၤစၢၤလီၤသွဲး တၢ်ဂ့ၢ်နီၢ်ကီၢ်လီၤ. လၢပျၢၤလံလီၤ, ဒုးတနၢ်တူၢ်ကၠီတဘူၣ်ဘၣ်အဃိန့ၣ် လဲၤဖီၣ်ဝဲအဒ့မုၣ်ဖဲန့ၣ်ခံဂၤန့ၣ်, လဲၤဖီၣ်ဝဲအဒ့မုၣ်ဖဲန့ၣ်ခံဂၤန့ၣ် ယတဲဒၣ်လီၤတဲာ်ဖုတစဲးဖိဝံသးစူၤ, ယကက့ၤတဲက့ၤလၢလီၢ်ခံန့ၣ်တစဲးဖိ အဃိန့ၣ်ဒီးဝံသးစူၤနီၤ ယတဲဒၣ်ပှၤတဲဒၣ်န့ၣ် အဝဲကမူၤကမၣ်အိၣ်လီၤ. ဒီးတၢ်တဲဝဲတနၢ်တူၢ်ကၠီန့ၣ် ဟဲက့ၤတုၤန့ၣ် အမိၢ်အပၢ်န့ၣ် တချုးလၢအတၢ်သံန့ၣ်အတၢ်မၤလီၤအီၤယ့ၣ်, တချုးလၢအမိၢ်အပၢ်သံန့ၣ်အတၢ်မၤလီၤလၢသုဒီပုၢ်ဝဲၢ်န့ၣ်အိၣ်သၢဂၤလီၤ. ညိကွံာ်လီၤသံလီၤသုသးတဂ့ၤ, မၤအၢမၤလိာ်လီၤသုသးတဂ့ၤ, မၤဃူမၤဖိးလီၤသး, ဒီးတုၤလၢအမိၢ်အပၢ်သံဝံၤမးန့ၣ် တနၢ်တူၢ်ကၠီန့ၣ် ဒုးဝဲယိၤဒိၣ်န့ၣ်, အဃိန့ၣ်ယတဲဒၣ် အဝဲလီၤမၢ်ဖုဖဲန့ၣ်တတီၤ, အဃိန့ၣ်ဒီးဝံသးစူၤ, အဝဲတဘျီန့ၣ် ပယီၤန့ၣ်န့ၣ် တလၢၤပယီၤသ့ၣ်န့ၣ် လဲၤဖီၣ်ဝဲဒၣ် တနၢ်တူၢ်ကၠီအဒ့မုၣ်ဖဲန့ၣ်ခံဂၤ, ဘၣ်ဃးလၢနီၢ်နီၢ်မ့ၢ်ဒီးနကျးတိၢ်န့ၣ် လဲၤဖီၣ်ဝံၤန့ၣ် တၢ်လၢန့ၣ်ခံဂၤန့ၣ်က့ ပှၤသူပှၤပှိၤကဲ ပှၤကမၤသံဝဲယိယိန့ၣ် မၤဝဲတန့ၢ်ယဘၣ်နၤဧၢ. အဃိန့ၣ် ဒ်သိးလၢပယီၤနာ်က့န့ၣ် အိၣ်ဒီးသဝီသးပှၢ် အိၣ်ဒီးဟံၣ်ခိၣ်ဃီခိၣ်ယံၤလီၤ. ဖဲန့ၣ်ခါနာ်က့န့ၣ် ပယီၤသ့ၣ်န့ၣ် တၢ်တဲဝဲကၠီလိာ်ကၠီပၤတအိၣ်ဘၣ်. တဘျီန့ၣ် တဲတသ့လၢၤဘၣ်. အသုသ့ၣ်န့ၣ် ပှၤမၤန့ၢ်ဝဲနးဖးထီဖဲန့ၣ်န့ၣ်, မၤန့ၢ်ဝဲနးဖးထီန့ၣ်န့ၣ် ဂီၢ်ဝဲလၢအခံတကပၤန့ၣ်, တၢ်တမ့ၢ်လၢပတဲတၢ်ဘၣ်အၢဘၣ်သီက့ၤဘၣ်. အနၢ်ဂီၢ်ဝဲတၢ် နကဲပှၤကညီပှၤဂီၢ်လၢန့ၣ်တပၤလီၤဒုး နတသံဘၣ်သ့ဝဲလဲၣ်. အဝဲဂီၢ်ဝဲလၢနကပၤန့ၣ် အတၢ်သံမးခံဂၤန့ၣ် ပှၤလၢသံတထံၣ်န့ၣ် မူခိၣ်စူၤကလံၤအူသူၣ်လီၤလီဖျးတနၢ်တူၢ်ကၠီန့ၣ် ဖုသ့နီၢ်နီၢ်လီၤဘၣ်သးန့ၣ် လၢဟံၣ်န့ၣ်လၢ ယဒ့မုၣ်ခံဂၤဒ်မုၢ် ကိးထီၣ်ဝဲအခံအပှၤပျဲၢ်အဘီၣ်န့ၣ် ဟဲက့ၤ ဒီးတၢ်တဲဝဲတချုးလၢဟဲက့ၤဘၣ်န့ၣ် အခိၣ်တီန့ၣ် အသုသ့ၣ်န့ၣ်တၢၣ်ပီၣ်တၢၣ်ပီလိာ်သး တၢ်လၢ ကီၢ်ပယီၤ ခဲခဲအံၤန့ၣ် ပှၤကိးလၢကီၢ်ပယီၤ တၢ်လၢ Burma, Burmese မ့ၢ်အမၤသ့ၣ်ညါဘၣ် အဝဲန့ၣ်ဘူးဒီးတရူးကီၢ်မ့ၢ်နီၤ. တနၢ်တူၢ်ကၠီန့ၣ် လၢပျၢၤလၢညါန့ၣ် အတၢ်ဘၣ်ဂံာ်ဂုာ်လိာ်သးန့ၣ် အိၣ်ဒီးတရူးက့ၤ ထံၣ်ဝဲလၢတရူးန့ၣ် အဝဲဒၣ်အံးထွဲကွၢ်ထွဲဝဲဒၣ်ဒ်သိးဒီးယိၤဒိၣ် ဟ့ၣ်အီၤဟ့ၣ်အီဘုၣ်အီၤကၠီၣ်ဝဲအဃိန့ၣ် တနၢ်တူၢ်ကၠီနာ်က့န့ၣ် တၢ်တဲဝဲအခီၣ်ထံးန့ၣ်န့ၣ် ဒိဝဲလၢ နကလဲၤဒုးလီၤပှီၢ်က့ၤဝဲဒၣ် တရူးက့ၤ တရူးလၢပျၢၤလၢညါန့ၣ် အခူတအိၣ်ဝ့ၢ်တအိၣ်ဘၣ်. အသုသ့ၣ်န့ၣ်အိၣ်ဒၣ်လၢပှၢ်မုၢ်သီထိပူၤဒ်သိးဒီးပှၤကူပှၤကညီလီၤ. အကလုာ်အါ ဘၣ်ဆၣ်သနာ်က့န့ၣ် အလံာ်ကါဟံၣ်ဃီတအိၣ်ဘၣ်. ပှၤတနၢ်တူၢ်ကၠီန့ၣ် ဆိကမိၣ်ဝဲကလဲၤဒုးဝဲဒီး ဘၣ်ဆၣ်သနာ်က့န့ၣ်န့ၣ် တၢ်ကဲထီၣ်အသးန့ၣ် အဝဲဘၣ်ဟဲက့ၤကဒါက့ၤလၢအလီၢ်ခံန့ၣ် ဟဲက့ၤတုၤလၢဟဲက့ၤတုၤန့ၣ် တနၢ်တူၢ်ကၠီန့ၣ်ထံၣ်ဝဲလၢဒ့မုၣ်ဖဲန့ၣ်ခံဂၤန့ၣ်သံန့ၣ် ပှၤဖါပျဲၢ်ဟီၣ်ဟ့သးလီၤဝဲသးန့ၣ် တဘျီန့ၣ်ဒီး ပှၤတၢ်ပှၤသံအဲၣ်နဟီၣ်ဘၣ်အဂၢၤထၢၣ်လၢၤဝဲလဲၣ်. ပှၤနတနၢ်တူၢ်ကၠီန့ၣ် နတၢ်တဲဝဲဒၣ် ပှၤဝဲသးပှၢ်အံၤထီၣ်ဝဲပယီၤနၤဧၢ, ပှၤနဝဲသးပှၢ်အံၤထီၣ်ဝဲပယီၤတဘျီန့ၣ် တချုးလၢလဲၤဒုးပယီၤဘၣ်န့ၣ် တၢ်တဲဝဲတနၢ်တူၢ်ကၠီန့ၣ် အဝဲဒၣ်န့ၣ် ခူၣ်လီၤဝဲအဒ့မုၣ်န့ၣ် အဝဲလဲၤမၤဂ့ၤမၤဝါဝဲအဒ့မုၣ်ခူၣ်လီၤဝဲန့ၣ်န့ၣ် တၢ်လီၢ်တကွဲးန့ၣ် လၢပျၢၤလၢညါန့ၣ် အမံၤအသၣ်တအိၣ်ဘၣ်. ဘၣ်ဆၣ်သနာ်က့ဆၢကတီၢ်ခဲခဲန့ၣ် ပှၤကိးလၢ အဝဲမဲာ်ထံလီၤ, မဲာ်ထံလီၤန့ၣ် မ့ၢ်ပှၤနၢ်ဟူဘၣ်ဝဲအိၣ်တဘျီဘျီကတၢၢ်လၢမဲာ်ထံလီၤန့ၣ် လၢပျၢၤန့ၣ်န့ၣ် ယိၤဒိၣ်န့ၣ်န့ၣ် အအါ မၢပှၤကညီမၢကုၢ်မၢဃၣ်ဝဲနကွၢ်ဘူၣ်ဝဲလဲၣ်. တၢ်တဲဝဲဒၣ်ဘၣ်ခူၣ်ဝဲထံပူၤန့ၣ် ဘၣ်ကွၢ်ဝဲလၢအစုမဲာ်လီၤ. ဘၣ်ကွၢ်ဝဲလၢအစုမဲာ်လီၤ. အဃိန့ၣ် ပမ့ၢ်ဆိကမိၣ်ကဒါက့ၤ ပမ့ၢ်ပှၤကညီကလုာ်ဒူၣ်န့ၣ် ကြၢးလၢပကဘၣ်မၤဃူမၤဖိးလီၤပသး, ပတဘၣ်အ့ၣ်လိာ်ဆိးက့လိာ်ပသးဘၣ်. တၢ်တၢ်ဃူတၢ်ဖိးအိၣ်တသ့လီၤဒီး မၤတဘၣ်က့ၤဘၣ်. ပမ့ၢ်သ့ၣ်ညါကဒါက့ၤ ပတၢ်စံၣ်စိၤတဲစိၤလီၤတံၢ်လီၤဆဲးန့ၣ် ပယီၤကလုာ်ဒူၣ်ဒိၣ်စိသ့ၣ်, ယိၤဒိၣ်ကလုာ်ဒူၣ်ဒိၣ်စိသ့ၣ် မၤပှၤကညီအံၤဖးနးညါ ဒီပုၢ်ဒီဝဲၢ်သ့ၣ်. အဃိန့ၣ် ယဲဒ်ယတဲဘူးတဲ ပမ့ၢ်ဘၣ်သးကူၣ်အၢကူၣ်သီ အဲၣ်ဘၣ်နီတမံၤဘၣ်. တဲတၢ်မ့ၢ်တၢ်တီဒီး ပကဘၣ်တဲပျးဒ်ပဖိပလံၤဝဲ, တၢ်မ့ၢ်တၢ်တီတၢ်ကဘၣ်ဖျါတၢ်ဒီး ပှၤတဘျီန့ၣ်တဲတသ့လၢၤဘၣ်. အဝဲန့ၣ်န့ၣ် နလဲၤခူၣ်လီၤဝဲအဒ့မုၣ် လဲၤမၤဂ့ၤမၤဝါဝဲအဒ့မုၣ်န့ၣ်န့ၣ် ဒ်သိးလၢ တၢ်လီၢ်န့ၣ်အမံၤလၢ မဲာ်ထံလီၤန့ၣ် ခဲခဲန့ၣ်အိၣ်လီၤ. ပှၤတဘျီန့ၣ်န့ၣ် အဝဲတုၤလၢမၤဂ့ၤမၤဝါဝဲအဒ့မုၣ်န့ၣ် ထီၣ်ခိၣ်လဲၤဝဲလၢ တၢ်လီၢ်တတီၤန့ၣ် ပှၤကိးဝဲလၢ နေပြည်တော်, နေပြည်တော် န့ၣ် ခဲခဲန့ၣ် ပှၤကိးလၢ နေပြည်တော် န့ၣ် အိၣ်ဝဲတုၤလၢမုၢ်မဆါတနံၤလီၤ. အကဲဝဲပယီၤန့ၣ်ကိးက့ၤဝဲ လၢပျၢၤန့ၣ် တမ့ၢ် နေပြည်တော် ဘၣ်, အမံၤအသၣ်တအိၣ်ဘၣ်. ပှၤတနၢ်တူၢ်ကၠီန့ၣ် လဲၤတထံၣ်န့ၣ် တၢ်တဲဝဲမူခိၣ်အၢၣ်လီၤ, ကလံၤအူသီၣ်ဂီၤအူသူၣ်လီၤလီဖျးန့ၣ် လဲၤတၢ်တထံၣ်န့ၣ် ဝါ တၢ်ခ့သ့ၣ်တၢ်ပှၤသ့ၣ်ကျီသံ, ပှၤကလုာ်တကလုာ်ဒူၣ်အံၤန့ၣ် ကမၤနၢၤမၤဃၣ်အီၤပှၤကညီအံၤန့ၣ်န့ၣ် ကမၤသံမၤဂီၢ်ဝဲအါဒၣ်မး, တၢ်တကလုာ်န့ၣ် မၤသံ, ပျဲပူၤနီတဂၤတဂ့ၤ. အီနၤသုသ့ၣ်န့ၣ် ကျီနၤတဘျီန့ၣ် ကျီဒီးကျီ, ကျီဒီးကျီ, ကျီဒုးဒုးမၤသံနၤတပျ့ၤ တပျ့ၤတပျ့ၤန့ၣ် ဝါ ပယီၤတရၢန့ၣ် အဝဲပယီၤဒိၣ်စိတလၢၤပယီၤတရၢန့ၣ် ပျံၤတၢ်ဖုးတၢ်န့ၣ် ပျီလီၤနၤ, ပျီလီၤန့ၣ် အါအါ ပှၤကျီန့ၣ် တၢ်တဲဝဲဘူၣ်လီၤတူာ်နၤဧၢ, ဒီးတၢ်တဲဝဲတုၤလၢ တနၢ်တူၢ်ကၠီန့ၣ် ဒုးဝဲတၢ်လီၢ်ဖဲန့ၣ် ပှၤ နဝံၤတဘျီန့ၣ် နဖးပျဲၢ်ကွၢ်ဝဲအါ တၢ်လီၢ်ဝဲယဒုးန့ၢ်ဒုး ယကဘၣ်ကိးမံၤကိးသၣ်လီၤ. ကဲ ဖိသ့ၣ်လံၤသ့ၣ်ဧၢ, ပကမၤမုာ်မၤပှဲၤမၤအီၣ်မၤအီဖဲတစဲးဖိ ဒီးတဘျီန့ၣ် သုသ့ၣ်န့ၣ်ဖဲန့ၣ် အီၣ်သကိးအီသကိးတၢ် အီၣ်ထီၣ်ဂံၢ်အီၣ်ထီၣ်ဘါခါန့ၣ် တနၢ်တူၢ်ကၠီန့ၣ် အဝဲန့ၢ်ဝဲတဘံၣ်တဘ့ၣ်, အဝဲန့ၢ်ဝဲတဘံၣ်န့ၣ် ပာ်ထီၣ်ဝဲလၢတၢ်ကစီၣ်ခိၣ်န့ၣ် ကိးတၢ်ယၤခီ ယၤခီ အါ တၢ်လီၢ်ဝဲဒုး ယကဘၣ်ကိးလၢတဘံၣ်တဘံၣ်လီၤမၢ်, ဒီးတၢ်တဲဝဲလၢတနၢ်တူၢ်ကၠီန့ၣ် နဝဲကိးဝဲလၢတဘံၣ်, ဘၣ်ဆၣ်သနာ်က့ ခဲကၢၤဒုးကဖျါလီၤ, ပယီၤန့ၣ်က့ၤကိးက့ၤလၢ နေပြည်တော်, တဘျီန့ၣ် နတုၤလၢအိၣ်ဘှံးအိၣ်သါဝံၤန့ၣ် အါ တၢ်ခ့တၢ်ပှၤသ့ၣ် လူၤဒံး, တဘျီန့ၣ် အသုသ့ၣ်န့ၣ် လူၤလူၤတၢ်တဲဝဲလူၤဝဲတုၤ လူၤမၤသံဝဲပယီၤသ့ၣ်န့ၣ် တုၤလၢဝ့ၢ်တကူၣ်န့ၣ် ဒီးဝ့ၢ်တကူၣ်န့ၣ် ခဲခဲပှၤကိးလၢဝ့ၢ်တကူၣ် လၢတနၢ်တူၢ်ကၠီအစိၤန့ၣ် တုၤလၢဒုးဝဲပယီၤဖဲန့ၣ် ပှၤသံဒုးလီၤမုၢ်လီၤလါတၢ်တဲဝဲ, ဒီးတုၤလၢ အတၢ်သံလီၤမုၢ်လီၤလါန့ၣ်န့ၣ် တနၢ်တူၢ်ကၠီန့ၣ် ကိးဝဲမံၤလၢ သံတကူၣ်, သံတကူၣ်သံတဝါတဲဝဲ, သံတကူၣ်သံတဝါန့ၣ်န့ၣ် ဒ်သိးလၢပှၤသံတကုၤသံတဝါသံဆးကျးဒၣ်ယါန့ၣ်အသိး ပှၤသံအါသံဂီၢ်တၢ်လီၢ်ဝဲန့ၣ် ဘၣ်ဃးလၢပယီၤသ့ၣ်န့ၣ်, အဃိန့ၣ်ဒီးတနၢ်တူၢ်ကၠီန့ၣ် ကိးဝဲအစိၤ ကိးဝဲဝ့ၢ်တၢ်လီၢ်ဝဲန့ၣ် ကိးဝဲအမံၤယါန့ၣ်, တဘျီန့ၣ် အဝဲန့ၣ်တၢ်တဲဝဲပှၤလူၤဒုးဝဲပယီၤန့ၣ်န့ၣ် လူၤကျီသံကျီဟးမၢ်ဝဲန့ၣ် ပှၤလူၤဝဲတုၤလၢပကၤန့ၣ် လူၤဝဲတုၤလၢပကၤတကးဒံးဘၣ်န့ၣ် ဝ့ၢ်လၢအဂၤန့ၣ်အိၣ်တဘျုးဖျၢၣ်ညါ ဘၣ်ဆၣ်သနာ်က့ဒီးပုၢ်ဒ့တဂၤ အဝဲတကိးပယီၤဘၣ် တဲဝဲဒၣ် သးတယၤဒုး အမျးကယၤတပှဲၤယံၤဘၣ်မး တၢ်ကစၢ်နၢ်ဟူဘၣ်ဝဲလၢညါယံၤလီၤဒီး အဃိန့ၣ်ဒီး ဝံသးစူၤ ပှၤလၢမ့ၢ်သ့ၣ်ညါနၢ်ဟူဝဲန့ၣ် comment ဖဲတၢ်ဖးလၢ် တဲပယီၤ ယၤန့ၣ်ဘၣ်ဃးလၢကညီတၢ်စံၣ်စိၤတဲစိၤန့ၣ် ယဃုသ့ၣ်ညါက့ၤလီၤ. ပမ့ၢ်ပှၤကလုာ်ဒူၣ်ကညီဖိအံၤန့ၣ် ပကဘၣ်ဃုသ့ၣ်ညါက့ၤပလုၢ်ပလၢ်ပထူသနူ ပတၢ်လီၤစၢၤလီၤသွဲၣ် ဒီးတဘျီန့ၣ် တနၢ်တူၢ်ကၠီန့ၣ် တုၤလၢဒုးဝဲပယီၤန့ၣ် တၢ်တဲဝဲအတၢ်အဆဲးကွၢ်ဝဲကွၢ်လီၤတံၢ်လီၤဆဲးန့ၣ် အတၢ်သံလၢာ်ကၠီ ဘၣ်ဆၣ်သနာ်က့န့ၣ် အတၢ်န့ၣ်အိၣ်တီၢ်တဂၤဒံး, အတၢ်အိၣ်တီၢ်တဂၤန့ၣ် ပိာ်ခွါဖိကဘၣ်ဖဲန့ၣ်ပှၤ 3 နံၣ် 4 နံၣ်, တနၢ်တူၢ်ကၠီန့ၣ် ထးအုးဒီးနၤကကျီသံဝဲနၤဧၢ, ဒီးတၢ်မ့ၢ်သးလၢ အပျဲၢ်ခိၣ်ဆၢၣ်အိၣ်ကဒီးတဂၤက့ၤ ကစၢ်ဧၢ, မၤဒ်န့ၣ်တဂ့ၤ, ပှၤပျၢ်နခံန့ၣ် မၤသံမၤဂီၢ်တၢ်အံၤန့ၣ် ပှၤသးသမူဟးဒီးလၢအဖျၢၣ်လၢအကထိကလးကွဲၢ်ကဘီလံ. အိၣ်တ့ၢ်တဖျၢၣ်ယကွၢ်လီၤသးကညီၤဘၣ်ယၤဒီး, ယဲဒၣ်အံၤဒံၣ်တအိၣ်ဖိတအိၣ်ဘၣ်, အအံၤဒီးတမံၤဂ့ၤတမံၤယကကွၢ်လုၢ်ဖိကွၢ်ထံမး နဘၣ်သးကွၢ်မးလၢဖိသၣ်လဲၣ်. နနၢ်တူၢ်ကၠီတဲအီၤ အါ ပျဲၢ်ဧၢ, မၤတၢ်ဒ်န့ၣ်တဂ့ၤ, ပှၤအံၤန့ၣ် ဆူညါမ့ၢ်ဒိၣ်ထီၣ်ပှၢ်ထီၣ်န့ၣ် ကမၤသံမၤဂီၢ်ပှၤကလုာ်ပှၤကညီဖိ, ဒီးတုၤလၢပစိၤကတၢၢ်န့ၣ် ကမၤအၢမၤသီတၢ် ကမၤသံမၤဂီၢ်တၢ် တၢ်တဲအီၤ. အပျဲၢ်တဂၤဒီးပျဲၢ်တဂၤန့ၣ်က့လီၤ. ယဲမ့ၢ်ကဲတနၢ်တူၢ်ကၠီ ယဲဖဲန့ၣ်ကိးတဲာ်ဖးယံာ်လံ. တၢ်မ့ၢ်သးတနၢ်တူၢ်ကၠီတၢ်ကဲဝဲပှၤဂ့ၤပှၤဝါဒီးနီၤ, တၢ်အပျဲၢ်ဒိကနၣ်ကလုၢ်ဒီး ကနၣ်အပျဲၢ်ကလုၢ်က့လီၤ. အပျဲၢ်တဂၤန့ၣ် ဃ့ဃ့လီၤဒီး မၤဘၣ်န့ၣ်, တဘျီန့ၣ်အဝဲဟ့ၣ်လီၤဝဲအပျဲၢ်န့ၣ် ဟ့ၣ်လီၤဝဲအပျဲၢ်န့ၣ် အပျဲၢ်န့ၣ်ကွၢ်လုၢ်ဖိဝဲ. အပျဲၢ်န့ၣ်ကွၢ်လုၢ်ဖိက့ၤဝဲန့ၣ် တၢ်တဲဖဲဖဲန့ၣ်န့ၣ် ပယီၤန့ၣ်စၢၤလီၤတူၢ်လၢာ်လံ. အိၣ်တ့ၢ်တဂၤလီၤ. အိၣ်တ့ၢ်တဂၤန့ၣ်န့ၣ် နတၢ်တဲဝဲပယီၤန့ၣ် တၢ် 3 နံၣ် 4 နံၣ်နာ်က့န့ၣ် အါအါ တဒ်သိးခဲခဲဘၣ်, ခဲခဲအံၤပှၤဖိသၣ် 3 နံၣ် 4 နံၣ် သ့ၣ်ညါတၢ်ခဲလၢာ်ခဲဆ့ဘၣ် တၢ်လၢပျၢၤန့ၣ် 3 နံၣ် 4 နံၣ်န့ၣ် တိၢ်နီၣ်လၢလီၢ်ဘၣ်တစဲးဖိတစဲးဖိလံ. ပှၤ 15 နံၣ် 16 နံၣ် လၢပျၢၤလၢညါန့ၣ်န့ၣ် ဖီၣ်မ့ၤဖီၣ်ထံဖဲးခုးဖဲးသံသ့လံ. ခဲခဲအံၤန့ၣ်တသ့ဘၣ် လၢပျၢၤလၢညါန့ၣ် သ့န့ၣ်. အဃိန့ၣ် တၢ်တဲဝဲဒၣ်တၢ်ဖိသၣ်ဖိပယီၤဖိတဂၤန့ၣ် တၢ် 4 နံၣ် 5 နံၣ်န့ၣ် သ့ၣ်ညါလီၤလီၤတစဲးတစဲး, တိၢ်နီၣ်တၢ်ဘၣ်လံမး, တစဲးဖိတမှဲးဖိန့ၣ် တမ့ၢ်လၢအအါဂီၢ်ဘၣ်, သ့ၣ်ညါတၢ်တစဲးတစဲးန့ၣ်. ပှၤတဘျီန့ၣ်တဲတသ့လၢၤဘၣ်. တုၤလၢတနၢ်တူၢ်ကၠီန့ၣ် ဒုးဝဲတၢ်န့ၣ် ပယီၤန့ၣ်အိၣ်တ့ၢ်တဂၤလီၤ. ဖဲန့ၣ်ပယီၤဖိသၣ်တဂၤန့ၣ် အပျဲၢ်န့ၣ်ကွၢ်လုၢ်ဖိဝဲန့ၣ်, ဒီးတနၢ်တူၢ်ကၠီန့ၣ် ပၢထံအီၣ်ကီၢ်ပၢဝဲဒၣ်ဖဲန့ၣ် ဝ့ၢ်တဘံၣ်သ့ၣ်, ဝ့ၢ်သံတကူၣ်သံတဝါသ့ၣ်, ဒီးတၢ်တဲဝဲဝ့ၢ်က့ၤမဲသ့ၣ်, ဘျီဒီးဝ့ၢ်ဘီကီးသ့ၣ်, ပှၤတနၢ်တူၢ်ကၠီန့ၣ် မံၤဟူသၣ်ဖျါန့ၣ် တၢ်တဲဝဲပှၤဒုးထီၣ်မးလၢကၠီလိာ်ကၠီပၤပတီၢ်က့နၤဧၢ. ဒ်သိးပှၤပှၤဘူၣ်ပှၤဘါလၢကၠီလိာ်ကၠီပၤပတီၢ်, တၢ်မ့ၢ်သးန့ၣ် အကစၢ်န့ၣ် ကဲဝဲကၠီပၤ တကဲကၠီပၤဒုး ပှၤတတဲဝဲက့ဘၣ်. ဒီးယပုၢ်တဂၤတတဲပျးန့ၢ်ယၤက့ဘၣ်. ဒီးတၢ်တဲဝဲတနၢ်တူၢ်ကၠီန့ၣ် ပှၤတုၤလၢအဝဲဒၣ် အိၣ်ဝဲဖဲန့ၣ်ဘျီဒုး ဒ်သိးလၢသရူးသ့ၣ်န့ၣ်တၢ် အဝဲတလဲၤဒုးဝဲလၢၤက့ဘၣ်. ဘၣ်ဒီးမ့ၢ်ဒုးဒီးသရူးဒုးကွၢ်ဒီးကဂ့ၤနၤ, တဒုးလၢသရူးက့ဘၣ်. အဃိန့ၣ်ဒီး အဝဲဖဲန့ၣ်အိၣ်ဝဲနံၤအါသီအါနွံအါလါအါ အိၣ်ဝဲတၢ်န့ၣ်ယံာ်ဒီးယံာ်ဒီးတုၤလၢနီၢ်ပှၢ်ဒီးန့ၣ် နတဟံးဖိဟံးမါဘၣ်. ဒီးတုၤလၢအနီၢ်ပှၢ်ထီၣ်ဘျီဒုး တၢ်တဲဝဲဒ်သိးလၢ ယိၤသ့ၣ်န့ၣ် အါထီၣ်ကဒါက့ၤနၤဧၢ, အါထီၣ်ကဒါက့ၤန့ၣ် သုသ့ၣ်န့ၣ် ပှၤမၤသကိးတၢ်ဒီးတရူး တၢ်တဲဝဲတၢ်လၢတရူးဒီးယိၤသ့ၣ် တရူးဒီးပယီၤသ့ၣ်န့ၣ် မၤသကိးတၢ်တုၤလၢမုၢ်မဆါတနံၤန့ၣ်လီၤ. အသုသ့ၣ်သၢဖုသၢကလုာ်ဒူၣ်န့ၣ် တုၤလၢမုၢ်မဆါတနံၤန့ၣ်လီၤ မၤသကိးတၢ်. အဃိန့ၣ်ဒီး ပှၤမၤသကိးတၢ်ဖဲန့ၣ်န့ၣ် ဒီးဒ်သိးလၢ ပယီၤလၢတနၢ်တူၢ်ကၠီအပျဲၢ်ခိၣ်ဆၢကွၢ်လုၢ်ဖိဝဲတဂၤန့ၣ် တုၤလၢဒိၣ်ထီၣ်ပှၢ်ထီၣ်ဖိသၣ်ခွါသ့ၣ်ညါကဒါက့ၤဂ့ၢ်ကျိၤစၢၤသုးန့ၣ် တၢ်တဲဝဲသးဟ့ဝဲပှၤကညီနၤဧၢ. ပှၤ အဝဲသးဟ့ဝဲပှၤကညီဖးန့ၢ် တဘျီန့ၣ် န့ၢ်ဒီးပှၤကညီမုၣ်, သးဟ့ပှၤကညီမုၣ် န့ၢ်ဒီးပှၤကညီမုၣ်, န့ၢ်ဒီးပှၤကညီမုၣ်န့ၣ် ထီၣ်ဖိန့ၢ်လံန့ၣ် တၢ်တဲဝဲပှၤ တဲပျးဝဲ အဝဲထုးဖှိၣ်ဝါဖိအဖိလံလီၤ. တဲပျးဝဲဒ်ဖိဖိလံန့ၣ် တဲဝဲန့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်န့ၣ် တုၤလၢတနၢ်တူၢ်ကၠီခိၣ်လီၤဘၢန့ၣ် အီလၢန့ၣ်တၢ်ခွဲးတၢ်ယာ်အိၣ်ဝဲ ပှၤတပိာ်တပီလိာ်သး ပာ်ဖှိၣ်လိာ်သးတဒုကဒါက့ၤတၢ်န့ၣ် ပှၤဒုးတထံၣ်န့ၣ်နကွၢ်ဒီးဂ့ၤ ဒုးတထံၣ်န့ၣ် နဘၣ်ဃးလၢ တၢ်လီၢ်တၢ်ကျဲ တၢ်လီၢ်ဟီၣ်ကဝီၤလၢ အဝဲ တနၢ်တူၢ်ကၠီပၢဝဲန့ၣ် အသုသ့ၣ်ဒုးဝဲန့ၣ်လၢကၠီပယီၤန့ၣ်, အဃိန့ၣ်ဒီးတုၤလၢဒုးဝဲန့ၣ်တဘျီန့ၣ်န့ၣ် အသုသ့ၣ်န့ၣ် ပၢက့ၤဝဲန့ၣ် ပၢက့ၤဝဲဒီး ဝ့ၢ်ဝ့ၢ်တဘံၣ်န့ၣ် ကိးက့ၤလၢန့ၣ်ပံၤဒီး န့ၣ်ပံၤဒီးဒုး အခီပညီလၢပယီၤကျိာ်ဒုးသုကနၢ်ပၢၢ်လီၤ. အဃိန့ၣ်ဒီးဒ်သိးလၢ သံတကူၣ်သံတဝါနာ်က့န့ၣ် ကိးလၢဝ့ၢ်တကူၣ်, ဝ့ၢ်တကူၣ် တကးဒံးဘၣ်န့ၣ် ကိးဒီးလၢပကၤ, တၢ်တရၢန့ၣ် အကဲဝဲပယီၤကျိာ်လဲၤလဲၤလီၤ. လၢပျၢၤလၢညါန့ၣ်န့ၣ် ကဲဝဲတနၢ်တူၢ်ကၠီပၢဝဲ, တဘျီန့ၣ် ပှၤတုၤလၢပယီၤန့ၣ် ပၢက့ၤဝဲတၢ်လီၢ်တၢ်ကျဲန့ၣ် ပှၤဒံၣ်အါထီၣ်ဖိအါထီၣ်အါထီၣ်ဒီးကၢဒီးသွဲၣ်န့ၣ် ပှၤတၢ်တဲဝဲလူၤမၤသံဝဲပှၤကူပှၤကညီဖးန့ၣ်, ဒီးမ့မ့ၢ်ဒ်သိးလၢပယီၤလၢအိၣ်ဃုာ်အီၣ်ဃုာ်ဒီးပှၤကညီဒုးတမၤသံဘၣ်, မၤဝဲလၢပှၤကူပှၤကညီလၢ ပှၤကညီတကိးပှၤကညီန့ၣ်, မၤသံမၤဂီၢ်ဝဲမၤလိၣ်မၤဝ့ၤဝဲန့ၣ် ဒ်သိးလၢယိၤနာ်က့န့ၣ် တဲလိာ်သးဒီးပယီၤယံၤလီၤ. ယိၤတဲလိာ်သးဒီးပယီၤန့ၣ်န့ၣ် မ့မ့ၢ်လၢယိၤတခီန့ၣ် တၢ်တဲဝဲ ပၢထံအီၣ်ကီၢ်န့ၣ် မၤက့ၤဝဲလၢဃိာ်လိာ်ဝးဘးခီတကပၤ, လၢဃိာ်လိာ်ဝးဘးခီတကပၤန့ၣ်န့ၣ် ကဲက့ၤလၢယိၤတၢ်လီၢ်တၢ်ကျဲန့ၣ် ယိၤပၢက့ၤဝဲတုၤလၢမုၢ်မဆါတနံၤန့ၣ်, ဒီးတၢ်တဲဝဲလၢ ဖုပဝးဒီးဖုကၠီၣ်တဲာ်ဟဲလီၤအစိၤဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် အိၣ်ဝဲလၢတရူးကီၢ်န့ၣ်သု, ပှၤကညီန့ၣ်လၢပျၢၤလံလီၤ. အိၣ်ဝဲလၢမကိလံယါခါန့ၣ် ဘၣ်ဒီးတၢ်န့ၣ်လၢထူကစၢၢ်စ့ကစၢၢ်ဘၣ်န့ၣ်အသု, ဒ်သိးလၢမကိလံယါတၢ်လီၢ်တၢ်ကျဲလၢနတရၢန့ၣ်, အဃိန့ၣ် တုၤလၢအိၣ်လၢတရူးကီၢ်သ့ၣ် တရူးမၤနၢၤမၤဃၣ်အီၤ, ပကဲပှၤကလုာ်ဒူၣ်အံၤန့ၣ် ပှၤမၤနၢၤမၤဃၣ်အီၤ ပှၤတလံပိာ်ကးလီၤ. တရူးဒီးမၤနၢၤမၤဃၣ်အီၤဝံၤအိၣ်တသ့တဘၣ်ဒီးထွဲထီၣ် ထွဲထီၣ်လီၤပျံၤလီၤပြါဝံၤဒီး ပၢၢ်ထီၣ်လၢဖုကၠီၣ်တဲာ်အဖိအလံၤ, ဖုကၠီၣ်တဲာ်အဖိအလံၤဟဲထီၣ်, ဟဲထီၣ်ဝံၤဒီးထီၣ်လၢသူမှဲဝါ ထီၣ်လၢထးလၢဃိာ်လိာ်ထးလၢန့ၣ်တကပၤန့ၣ်ဒီး နယိၤသ့ၣ်ပယီၤသ့ၣ် ပၢၢ်ထီၣ်ကဒီး, ပၢၢ်ထီၣ်ကဒီးဒီးအံၣ်လီၤဆီက့လီၤသးတၢ်တဲဝဲပှၤဖးန့ၣ်, ဒီးတုၤလၢကူၣ်သံကူၣ်ဟါမၤက့ၤဝဲဒၣ် အဝဲ ယိၤန့ၣ် ယိၤဒိၣ်န့ၣ် တုၤလၢကူၣ်သံကူၣ်ဟါမၤဝဲဒၣ် ဖုကၠီၣ်တဲာ်န့ၣ်, ကီၢ်ကၠီၣ်တဲာ်န့ၣ် လၢပျၢၤန့ၣ်ကဲဝဲဒၣ် ဖုကၠီၣ်တဲာ်အထံအကီၢ်လီၤ. ဖုကၠီၣ်တဲာ်ထံၣ်န့ၢ်ဝဲန့ၣ် လၢပျၢၤန့ၣ် အမံၤလီၤဆီဆီလီၤ. တၢ်မ့ၢ်သးတုၤလၢဖုကၠီၣ်တဲာ်ထံၣ်န့ၢ်ဝဲန့ၣ် ကိးက့ၤလၢဖုကၠီၣ်တဲာ် ဖုကၠီၣ်တဲာ် ကိးက့ၤလၢကီၢ်ကၠီၣ်တဲာ်မး ခဲခဲန့ၣ် ပှၤကိးတုၤလၢမုၢ်မဆါန့ၣ်လီၤ. ကီၢ်ကၠီၣ်တဲာ်သ့ၣ် ဝ့ၢ်တကူၣ် ဝ့ၢ်ကံၢ်မဲသ့ၣ် တၢ်ကျါန့ၣ် လၢပျၢၤန့ၣ် အကဲဝဲ ပှၤကူပှၤကညီအတၢ်လဲၤလဲၤလီၤ. ဒ်သိးပှၤသူၣ်ဝံၣ်သးဆၢတၢ်မ့ၢ်အိၣ်တဲဝဲ ဆီဝဲဘၢဆွံၣ်ခီၣ်လီၢ်ဟါ ဆွံၣ်ဝဲဘၢဆီခီၣ်လီၢ်ဟါသ့ၣ်ညါဘၣ်. အကန့ၣ်လီၤ. ပယီၤကလုာ်ဒူၣ်နာ်က့န့ၣ် ကကန့ၣ်ယံၤလီၤ. ယိၤကလုာ်ဒူၣ်နာ်က့န့ၣ် ကကန့ၣ်လီၤ. တရူးနာ်က့န့ၣ် ကကန့ၣ်ယံၤလီၤ. ဘၣ်ဆၣ်သနာ်က့န့ၣ် တရူးန့ၣ် အဝဲမၤသးပှၤကလုာ်အါအဃိန့ၣ် တမၤပြံမၤပြါသးအါဘၣ်. သုသ့ၣ်န့ၣ် ထုးဖှိၣ်ဝးဖှိၣ်လိာ်သး လၢအစီၤပၤအစိၤလၢညါန့ၣ် အဃိန့ၣ်ဒီး ခဲခဲန့ၣ် နကွၢ်တရူးကီၢ်န့ၣ် ပှၤကညီအါတအါန့ၣ် ပှၤဟံးဖိမးတန့ၢ်အါလၢၤဘၣ် န့ၢ်လီၤတဂၤခံဂၤလီၤ. တရူးကီၢ်န့ၣ် ပှၤကညီအါတလၢ တရူးကလုာ်ဒူၣ်န့ၣ်အါ အဃိန့ၣ်ဒီး နတၢ်လီၢ်တၢ်ကျဲန့ၣ်န့ၣ် တုၤလၢမုၢ်မဆါတနံၤန့ၣ် အမံၤအိၣ်အသးအိၣ် လၢပျၢၤန့ၣ်ကဲဝဲတနၢ်တူၢ်ကၠီ တနၢ်တူၢ်ကၠီန့ၣ် ပယီၤန့ၣ်သးဟ့ဝဲပှၤကညီန့ၣ် နတဲဝဲဒၣ်န့ၣ် တုၤလၢကမၤဝဲတုၤလၢပှၤကညီန့ၣ် အခိၣ်သးဃံန့ၣ် ပှၤကဘၣ်လဲၤကွၢ်ဒီးလၢ နေပြည်တော် န့ၣ် နေပြည်တော် ဒီး အိၣ်ဝဲလၢညါ တနၢ်တူၢ်ကၠီသ့ၣ်ဒုးဝဲအလီၢ်န့ၣ် ကဘၣ်လဲၤကွၢ်ကီဒီးဝဲလၢ နေပြည်တော် တၢ်ကွၢ်ဆၣ်ဖိကီၢ်ဖိအလီၢ်န့ၣ် အဃိန့ၣ် သုသ့ၣ်န့ၣ် သးဟ့ဝဲပှၤကညီန့ၣ် အပတီၢ်တတုၤန့ၣ်ညါ အဃိန့ၣ် စိၤဆၢကတီၢ်ခဲဘျီဒုး ယကွၢ်ယထံၣ်လၢတၢ်ဂီၤမူပူၤတၢ်ကစီၣ်ပူၤ ပှၤဒုးလီၤယၤလီၤသးဒီး ပှၤဖီၣ်န့ၢ်ပယီၤသ့ၣ် ပှၤဖီၣ်န့ၢ်ပယီၤသ့ၣ်ဒီး ပှၤဒုးအီၣ်ဒီးအမ့ၢ် ပှၤဒုးအီၣ်ဒီးအထံ တၢ်မ့ၢ်သးဒီး ခဲခဲဒီးလၢညါတဒ်သိးဘၣ်တၢ်တဲဝဲ ပယီၤခဲခဲနာ်က့န့ၣ် ထၢန့ၢ်ဆူၣ်ဝဲအပှၤသုးမုၢ်သံၣ်ဘိ ပှၤဟဲတမုာ်ဘၣ်ဟဲ ပှၤကဲတမုာ်ဘၣ်ကဲ ဒီးအသုးခိၣ်န့ၣ်ပာ်တနီၤ ယမ့ၢ်ဘၣ်လၢယၤမ့ၢ်ကဲသုးဒုး မ့ၢ်တီဖုလၢခိၣ်ဒုးနကွၢ်ဒီးဂ့ၤ ယၤနကွၢ်ဂ့ၤ တၢ်မ့ၢ်သးမ့ၢ်တိၢ်လၢပှၤဒူဖိတဝီဖိသ့ၣ် တၢ်တဲဝဲပယီၤသ့ၣ်န့ၣ် အိၣ်ဒၣ်ဂ့ၤအၢ ပှၤကညီနာ်က့ဒီး အိၣ်ဒၣ်ဂ့ၤအၢ ယိၤနာ်က့ဒီး အိၣ်ဒၣ်ဂ့ၤအၢလီၤ. ဘၣ်ဆၣ်သနာ်က့န့ၣ် တၢ်တဲဝဲလၢအအၢအသီန့ၣ် အါန့ၢ်ဒံးအဂ့ၤအဝါဒ်နီၤ ဘၣ်ဃးလၢ တနၢ်တူၢ်ကၠီ တနၢ်တူၢ်ကၠီဒုး ဒီးယပုၢ်တဂၤတဲန့ၢ်ယၤတုၤ ညီဖဲဒီးတဲဝဲကတၢၢ်ဝဲဖဲလီၤ. နကစၢ်ဒုးတဲဝဲကတၢၢ်ဒ်တကတၢၢ်ဘၣ် သ့ၣ်ညါဝဲအဂ့ၢ်အကျိၤန့ၣ် တအါလၢၤဘၣ်ဃီ တဲဝဲဒၣ်န့ၣ် ပာ်သးပှၢ်လၢညါတဲဝဲန့ၣ် တၢ်လၢတနၢ်တူၢ်ကၠီန့ၣ်န့ၣ် အဂ့ၢ်အကျိၤဒီဒူၣ် ဒုးတၢ်ယၤတၢ်ဒီဒူၣ် တၢ်လၢတနၢ်တူၢ်ကၠီန့ၣ် အကဲဝဲပှၤသူပှၤပိာ်ဟဲလိာ်ထီၣ် အကစၢ်န့ၣ်တဟံးဖိဟံးမါဘၣ်သးပှၢ်သံန့ၣ် ဒီးအကစၢ်ဃီဒီးတဲန့ၢ်ယၤတဘၣ်ခဲလၢာ်လၢၤက့ဘၣ် ဘၣ်ဆၣ်သနာ်က့ဒီး ဖဲန့ၣ်အဝဲသ့ၣ်ညါဝဲဒီးတဲပယၤန့ၢ်ယၤက့လီၤ. အဃိန့ၣ်ဒီးတလၢတပှဲၤဘၣ် ယဲဒုးတမ့ၢ်လၢယကစၢ်ထွံၣ်ထီၣ်တဲကြီထါမဒါတမ့ၢ်ဘၣ် ပုၢ်ဖိဝဲၢ်ဖိမိၢ်ဖိပၢ်ဖိသ့ၣ် ဖိသ့ၣ်လံၤသ့ၣ် တၢ်တဲဝဲန့ၣ်အိၣ်ဒၣ်လီၤတံၢ်လီၤဆဲး ပှၤသူၣ်က့သးပှၢ်ပှၤသ့ၣ်ညါဝဲကအိၣ်တနီၤ တနၢ်တူၢ်ကၠီ တနၢ်တူၢ်ကၠီ ဘၣ်သ့ၣ်သ့ၣ်လၢညါန့ၣ် ပှၤကကွဲးဝဲအဂ့ၢ်အကျိၤ ဘၣ်ဆၣ်သနာ်က့န့ၣ်န့ၣ် ကလုာ်ခးဃၢၤဒ်သိးလၢ ပှၤထုးထီၣ်ဝဲတဘူၣ်ဘၣ်မး ပှၤမ့ၢ်ကွဲးဝဲန့ၣ်န့ၣ် ဒ်သိးပှၤတဲမ့ၢ်ဖဲအပူၤလၢညါန့ၣ်ဒၣ် ပှၤတဲပှၤပျးမ့ၢ်ဖဲအပူၤလၢညါ ယိၤဖီၣ်အါအါ ယိၤဒုးလၢထီၣ်ပူၤဖးန့ၣ်ဒီး အဃိန့ၣ်ဒီး မ့မ့ၢ်လၢယဲဒုး ပြးလဲၣ် တၢ်မ့ၢ်သးဒုး မ့ၢ်ယဲဖဲန့ၣ် ယဖါတံၢ်တဂၤ အဝဲဆှၢန့ၢ်ယၤဒီး က့ၤလီၤလၢလီၤဒုး လီၤမၢ်ဖးထီန့ၢ်ယၤန့ၣ်တဘျုးလၢ်လၢ်နံၣ်လံနၤဧၢ ယကိးကျၢၤတဟူလၢၤဘၣ်လီၤဒုးဒီး မၤတဘၣ်လၢၤဘၣ် ယတဲတသ့လၢၤက့ဘၣ် မ့ၢ်ယဲဖဲန့ၣ် ပှၤဟဲကးယၤအိၣ်က့ အဃိန့ၣ်ဝံသးစူၤလီၤ တၢ်လၢမ့ၢ်ယဲဖဲအဂ့ၢ်အကျိၤဒုး ယတဲတသ့လၢၤဘၣ် ဘၣ်သ့ၣ်သ့ၣ်ခါဆူညါန့ၣ် ယတဲကသ့တသ့ၣ်ညါဘၣ် မ့ၢ်ယဲဖဲ မ့ၢ်ယဲဖဲန့ၣ် လၢပမိၢ်ပၢ်ကၠိန့ၣ် ထံၣ်ဘၣ်ဝဲအလီၢ်အိၣ် အိၣ်လၢဖှါဂီၤန့ၣ် တၢ်တဲဝဲလၢလူၤသီဖျါခိၣ်လၢဖှါဂီၤတကပၤန့ၣ် န့ၣ်အလီၢ်အကျဲအိၣ်တုၤလၢမုၢ်မဆါန့ၣ်လီၤ. မ့ၢ်ယဲဖဲတၢ်လၢအနီၢ်ကီၢ်အံၤန့ၣ် ပှၤကညီအံၤန့ၣ် ကဘၣ်မ့ၢ်ဒၣ်တၢ်ဒိၣ်တၢ်ထီ တဲဝဲကဘၣ်အိၣ်ဒီးခူဒီးဝ့ၢ်ဒီးလိၣ်ဒီးပၤ ခီဖျိလၢ အသုသ့ၣ်န့ၣ် အတၢ်ဂုာ်ကျဲးစၢးတအိၣ်ဘၣ်လၢအခီၣ်ထံးန့ၣ် တနၢ်တူၢ်ကၠီအစိၤန့ၣ် မ့ၢ်ကၠိစါဝဲတပှၢ်တၢၢ်ဒီး ယိၤန့ၣ်အစၢၤလီၤတူာ်လီၤ. ခီဖျိလၢ အသုသ့ၣ်န့ၣ် ပှၤတၢ်တၢ်ဘှံးသးမၤဝဲတပ့ၤလၢၤက့ဘၣ်အဃိန့ၣ်ဒီး တမၤညီဝဲလၢၤက့ဘၣ်. ဒီးဆိကမိၣ်လၢတၢ်အိၣ်စှၤတၢ်အိၣ်စှၤန့ၣ် တၢ်အါထီၣ် နကွၢ်ဆၢကတီၢ်ခဲအံၤဘျီ တဒးက့ၤပှၤကညီန့ၣ် နကွၢ်ဒီးဂ့ၤလီၤ. နဆၢကတီၢ်ခဲအံၤန့ၣ် မၤပှၤကညီအိၣ် တဲဝဲယိၤန့ၣ်, ဘၣ်ဆၣ်သနာ်က့ဒီး အိၣ်ဒၣ်ဂ့ၤဒၣ် ပပဲာ်ထံနီၤဖးတသ့လၢၤဘၣ်. တၢ်လၢညါဒီးတၢ်လၢပျၢၤဒီးတၢ်ခဲအံၤန့ၣ် နထိၣ်စရီတသ့လၢၤဘၣ်. ပှၤသးပှၢ်တဲဝဲလၢထါတဲဝဲ တၢ်လၢခံခံတၢ်လၢပျၢၤ တၢ်ဟိဘီၣ်လီၤကွံာ်အနၢၤ, တၢ်လၢခံခံတၢ်လၢညါ တဒ်သိးခဲခဲအံၤဘၣ် တဲဝဲဒၣ်. အဃိန့ၣ်ဒီး ပကတဲလၢခံခဲအံၤဒ်ပတဲတသ့ဘၣ် ဘၣ်ဆၣ်သနာ်က့န့ၣ် ကဲကဲပှၤကညီအတၢ်စံၣ်စိၤတဲစိၤ မ့ၢ်ဖဲယိၤမၤန့ၢ်အီၤ ယိၤမၤသံအီၤ ယိၤလုၢ်ထီၣ်လၢအထံအကီၢ်အဂီၢ်န့ၣ်, ခဲနကွၢ် ယိၤန့ၣ်ခူဝ့ၢ်ဒိၣ်ထီၣ်န့ၣ် ခီဖျိမ့ၢ်ဖဲအဃိလီၤ. သုသ့ၣ်န့ၣ်မၤလၢပှဲၤမ့ၢ်ဖဲအတၢ်ကတိၤတန့ၢ်ဘၣ်. ဒီးမုၢ်တနံၤန့ၣ်န့ၣ် ကဘၣ်လီၤက့ၤပှၤကညီဒၣ်ခီ, တၢ်မ့ၢ်သးကလီၤကးအံၤ ပှၤကညီဒ်ဘၣ်သ့ၣ်သ့ၣ်ဖဲပစိၤခံစိၤသၢစိၤပလူၤတချုးဘၣ်, ပတထံၣ်ဘၣ်ဘၣ်. ဘၣ်သ့ၣ်ဆူမဲာ်ညါပှဲၤစိၤပှဲၤစိၤတဲလီၤတံၢ်တသ့ဘၣ်နၤဧၢ, တၢ် ပှၤကညီတၢ်တအိၣ်ဃူအိၣ်ဖိးလီၤမၤတဘၣ်ဘၣ်, ပမ့ၢ်တဲဒီးသးဘၣ်ဒိရၤမး, အနီၢ်ကီၢ်ပကဘၣ်အိၣ်ဃူအိၣ်ဖိး, ပတအိၣ်ဃူအိၣ်ဖိးလီၤဒီး ပမၤတသ့ဘၣ်တၢ်ပှၤအါဂၤအမံၤအမံၤဝဲ. အဃိန့ၣ် မ့ၢ်ဘၣ်ဃးလၢတၢ်တကတီၢ်ဒုး တနၢ်တူၢ်ကၠီန့ၣ် မ့ၢ်ဘၣ်ခဲလၢာ်တဘၣ်ခဲလၢာ်ဒုး ယအမၤခါတသ့ဘၣ်. ဒ်ယပုၢ်တဲန့ၢ်ယၤအသိးဒီး ယတဲညါန့ၣ်စ့ၢ်ကီးလီၤ. ဘၣ်သ့ၣ်ဒီးကလီၤဖျဲၣ်လီၤဟိအိၣ်ဝဲသ့, ဒ်သိးယတဲရၤခိၣ်သူန့ၣ်န့ၣ် လီၤဖျဲၣ်လီၤဟိအိၣ် အဃိန့ၣ်ဒီး မ့ၢ်လီၤဖျဲၣ်လီၤဟိမ့ၢ်အိၣ်ဒီး ဝံသးစူၤလီၤ. ဒ်သိးဒီးယတဲဝဲဒၣ် ဘုဒီးကစၢ်ယွၤ လၢပျၢၤဘုက့ၤတဘျီနာ်က့န့ၣ် အလီၤဖျဲၣ်လီၤဟိ ဒီးယဒီပုၢ်ဝဲၢ်တဂၤတဲဝဲသးကတဲပှဲၤနံၤကယၤ တဲပယၤနံၤကယၤ တၢ်လၢဘုန့ၣ် ကဲထီၣ်သးဒ်လဲၣ်ဒီး အကစၢ်တဲတဲပယၤလီၤဒီး ဘၣ်ဒီးဃုယၤတဘၣ်က့ဘၣ်သု အဃိဒီးမၤတသ့မၤတဘၣ်ဘၣ်. ဘၣ်သ့ၣ်သ့ၣ်လၢခံဒီး ပကဆဲးကျိးလိာ်သးကဟူ. အဃိန့ၣ် တၢ်တကတီၢ်ဒ်မၤသး တဲန့ၢ်နသုတနၢ်တူၢ်ကၠီဒ်ဂ့ၢ်ကျိၤကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး ယကတဲပှဲၤထီၣ်ညီတနၣ်ရံၣ်, ယကတဲန့ၢ်ကဒီးသုတၢ်တဲလၢအသီတဖျၢၣ်, တၢ်တဲတဖျၢၣ်ဒ်မ့ၢ်ဒၣ်တၢ်သိၣ်ဖိသိၣ်လံၤလီၤ. နီၢ်ဘၣ်ဃးလၢဘၣ်စူၢ်ဘၣ်နာ်မိၢ်ပၢ်ကလုၢ်န့ၣ် အဂၤတမံၤဒီးဘၣ်ဃးကဒီးလၢတၢ်အဲၣ်တၢ်ကွံယ့ၣ်, တၢ်တဲတဖျၢၣ်န့ၣ် အမံၤအသၣ်ယတသ့ၣ်ညါဘၣ်. ယမၤလိန့ၢ်လၢ ယဖိသၣ်ခါလၢညါတချုးယဟဲကီၢ်ချၢဘၣ်, ယလဲၤအိၣ်ကီး အဝဲ ယဖုန့ၣ်တဲယုာ်ယၤန့ၣ်ယၤန့ၣ် တဲဝဲဒၣ်တၢ်တဲမုာ်နၤလီၤမး တမ့ၢ်တၢ်ဂ့ၤနီၢ်ကီၢ်ဘၣ်. အဃိန့ၣ် ယကတဲယုာ်ပျးန့ၢ်သုတထံၣ်, တၢ်တဲဝဲလၢပျၢၤလၢညါ, တၢ်တဲဝဲပှၤဒီပုၢ်ဝဲၢ်အိၣ်ခံဂၤ, ပှၤဒီပုၢ်ဝဲၢ်ဖဲန့ၣ်ခံဂၤန့ၣ် အကဲဝဲဒၣ်ဖိၣ်ဃဲဆၢခိၣ်လီၤ မိၢ်တအိၣ်ပၢ်တအိၣ်လၢၤဘၣ်. မိၢ်သံလၢာ်ပၢ်သံကၠီ ကဲဝဲဖိၣ်ဃဲဆၢခိၣ်န့ၣ်, အသုသ့ၣ်န့ၣ် တၢ်တဲဝဲအိၣ်ဝဲလၢ ဒူပူၤတဝီပူၤန့ၣ်, ပှၤတတူၢ်လိာ်ဘၣ်နၤဧၢ, ပှၤတဲအီၤသုဒီပုၢ်ဝဲၢ်ခံဂၤအံၤ, ဖဲလဲၣ် သုမ့ၢ်ဖိၣ်ဃဲဆၢခိၣ် အိၣ်လၢဒူပူၤတဝီပူၤလၢတဂ့ၤ, သုအိၣ်လၢဒူပူၤတဝီပူၤန့ၣ် သုလီၤနၤလီၤကျံၤဘၣ်ပှၤလီၤ. ခဲကအုဒီး ပကကဲထီၣ်ဖိၣ်ဃဲလၢသုဃိ, ထွဲ ထွဲဒီးက့ၤအီၤ, တဘၣ်အိၣ်ဘူးပှၤတဂ့ၤ, တဘၣ်အိၣ်တံၢ်ပှၤတဂ့ၤ. အသုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤဒီး မၤတဘၣ်ဘၣ်ကွၢ်လီၤမဲာ်န့ၣ်, တၢ်တဲအီၤက့ၤဖိဧၢ, မၤတသ့မၤတဘၣ်ဘၣ်. ပအိၣ်ဘူးပှၤဟံၣ် ပအိၣ်ဘူးပှၤဃီဒီး ပှၤတဲမးပှၤတဘၢဘၢညါဒီး ပကဘၣ်ပျီလီၢ်ပျီကျဲလီၤ. တၢ်တဲဝဲတုၤလၢ ပှၤမိၢ်သံအိၣ်ဒံးပှၤပၢ်ဒီး ပှၤကိးလၢဖိၣ်ဃဲယဲ, ပှၤပၢ်သံအိၣ်ဒံးပှၤမိၢ်ဒီး ပှၤကိးလၢဖိၣ်ဃဲလီၤ. တုၤလၢမိၢ်သံလၢပၢ်သံကၠီကဒီး မၤတသ့မၤတဘၣ်ဘၣ်. အဃိန့ၣ်ဒီး ပှၤကိးပှၤပှၤဆီၣ်သနံးန့ၣ်ဒီး ပမၤတဘၣ်ဘၣ် ပကဘၣ်လဲၤလီၤ. ပှၤသးပှၢ်တဲဝဲတၢ်ဂ့ၤလၢပမိၢ်ဒံး, တၢ်ဂ့ၤလၢပပၢ်အိၣ်ဒံး, အိၣ်လၢမ့ၢ်ထံမ့ၢ်ကဲဒံး, အိၣ်လၢဖးထံဖးကဲဒံး, တုၤမ့ၢ်မိၢ်ဒီးပၢ်မ့ၢ်သံ, မ့ၢ်ပျံၤထံလီၤသံလီၤ. မိၢ်သံအိၣ်က့ၤကွၢ်ပၢ်မိၢ်, ပၢ်သံအိၣ်က့ၤကွၢ်မိၢ်မိၢ်, အိၣ်အူသူၣ်ဖိမုၣ်တနီၤ, အိၣ်အူသူၣ်ဖိခွါတနီၤ, တုၤမိၢ်သံလၢပၢ်သံကၠီ ဒ်ပှၤတဲကၠိတၢ်က့ၤတြီလီၤ, တၢ်ပှၤက့ၤဖိ ပကဘၣ်လွဲ, တဘျီန့ၣ် သုသ့ၣ်န့ၣ်န့ၢ်ထီၣ်ဝဲဘုချံတကၠီ, ဃဲၤဖိကျးဖိန့ၣ် ထးဂဲၤသ့ၣ် န့ၢ်ထီၣ်ဝဲခုၣ်ခိၣ် နွဲၣ်ခိၣ်လီၤဒုးလွဲ, လွဲဝဲလၢပှၢ်မုၢ်သီထိပူၤန့ၣ်, လွဲဝဲလၢပှၢ်မုၢ်သီဖိ တၢ်တဲဝဲတၢ်တၢ်ဂ့ၤတၢ်ဝါကန့ၣ် တတိၢ်နီၢ်ကီၢ်ဒီးတၢ်အၢတၢ်သီတၢ်တူတၢ်ကိၢ်က့ဘၣ်. လဲၤတုၤလၢပှၢ်မုၢ်သီထိပူၤန့ၣ်, လဲၤတိဝဲဟီၣ်ခိၣ်လီၢ်တလီၢ်, လဲၤတိဝဲဟီၣ်ခိၣ်လီၢ်တလီၢ်န့ၣ် တဲတသ့လၢၤဘၣ်. ဟီၣ်ခိၣ်ညၣ်ထ့ဂ့ၤရၤမး တဘျီန့ၣ် သုသ့ၣ်န့ၣ် ဖဲးအီၣ်ခုဖဲးအီၣ်သံးလံ. ဖဲးအီၣ်ခုဖဲးအီၣ်သံးန့ၣ် ပှၤစးထီၣ်ကူၣ်သ့ၣ်ကူၣ်ဝးနီၤ, ကူၣ်သ့ၣ်ကူၣ်ဝးဒီး ဖဲလဲၣ်နၤ, လဲၤကူၣ်သ့ၣ်ကူၣ်ဝးဒီး မုၢ်ဆ့ၣ်ဒီးလဲၤဒီး သ့ၣ်ဖိဝၣ်ဖိန့ၣ် အတၢ်ဒံကဒီးအလီၢ်, ကူၣ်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  မုၢ်ဆ့ၣ်ဒီးအတၢ်ကၢ်ဒံကဒီးအလီၢ်, ပှၤကူၣ်ဝဲတၢ်န့ၣ် တၢ်နံၤအါသီလီၤဒုး, ဖဲလဲၣ်နၤတၢ်အံၤ, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်တဲအီၤက့ၤဖိ, မၤကဒီးတနံၤ, အသုသ့ၣ်ကူၣ်ကဒီးဝဲတနံၤန့ၣ် ကူၣ်ကူၣ်ကူၣ်ကဒီးဝဲတနံၤ, တုၤလၢကူၣ်ဝဲကၢ်န့ၣ်န့ၣ် အဝဲပာ်လီၤဝဲအဃဲးအကျါန့ၣ်, ပာ်လီၤဝဲအဃဲးဖိကွၢ်ဖိန့ၣ် ပာ်လီၤဝဲလၢသ့ၣ်ခိၣ်ဆၢခိၣ်န့ၣ်, ဝံၤလီၤဒီးဟဲက့ၤနီၤ, ပှၤတၢ်တဲဝဲလဲၤကူးပှၤတဘ့ၣ်န့ၣ် အိၣ်ဒီးဒီတကးဖးတံၢ်တဒုနၤ, ဒီတကးတဒုန့ၣ်ပှၢ်လံနီၤ, ပှၤလဲၤလၢတၢ်လီၢ်တၢ်ကျဲန့ၣ် အဝဲတသ့ၣ်ညါကဒီးဝဲက့ၤဘၣ်. အတဘျီဒီး အဝဲဟဲကွၢ်ဝဲအသ့ၣ်ဖိဝၣ်ဖိဒီး ဖဲလဲၣ်နၤ, သ့ၣ်ဖိဝၣ်ဖိအံၤ အအါမ့ၢ်ကၢ်ဒီးမ့ၢ်မတၤဒုမၤကၤဝဲလဲၣ်. ဒီးအဝဲဆိကမိၣ်ဝဲကထီထီၣ်ကဒါက့ၤဝဲဒီးထီထီၣ်ဝဲတနံၣ်လၢ အတၢ်လီၤကၤဖဲန့ၣ်ခံခိၣ်န့ၣ်, ပှၤဝဲထီထီၣ်ဝဲတနံၣ်လၢၤဘၣ်လီၤဒ်န့ၣ် နတဲတသ့လၢၤဘၣ်. နတၢ်ပှၢ်ထီၣ်ဒီးနၤဧၢနၤ, တၢ်ယကခီထံၣ်ဝဲန့ၣ်, ယမ့ၢ်ထံၣ်အကစၢ်ဒီးယကအိးတထံၣ်. ပှၤတဘျီန့ၣ် အဝဲဒၣ်န့ၣ် ခီ ခူသူၣ်ဃဲ တၢ်အုးလၢမုၢ်ဝါန့ၣ် ဒီပုၢ်ဝဲၢ်ခံန့ၣ်ခံဂၤလွဲလွဲလွဲ တၢ်အိၣ်နီၢ်ကီၢ်ဒီးဒီတကးဒီတကးဖီၣ်ညါမးကွံာ်, အ့ဟ့ ယုၢ်သူၣ်ဖိ နသုဖုလံၤ, သုခံဂၤအံၤသုဟဲအ့ၣ်မးလၢဖုသ့ၣ်ဖုဝၣ်အါအါ, သုမၤမနုၤမနုၤန့ၣ်လဲၣ်. ဖုအိၣ်တၢ်လီၢ်တၢ်ကျဲဝဲတအဲၣ်ဒိးလၢသ့ၣ်ဖိဝၣ်ဖိကၢ်ဘၣ်, ဖုန့ၣ်အဲၣ်လၢသ့ၣ်ဒိၣ်တၢ်ပှၢ်ဒီး, သုမၤဖုတထံၣ်ဖုသ့ၣ်ဖိဝၣ်ဖိကၢ်ယါဒုးဖုဘၣ်အီၣ်နသုလီၤ. ဒီပုၢ်ဝဲၢ်ဖဲန့ၣ်ခံဂၤကွၢ်လီၤမ့ၢ်, တၢ်တဲအီၤဖုဧၢ, သူၣ်ကညီၤသးကညီၤကီးပှၤက့ၤ, တဘၣ်အီၣ်ပှၤတဂ့ၤ. ဝဲခီဒီး ပမိၢ်တအိၣ်ပၢ်တအိၣ်လၢၤဘၣ်, မိၢ်သံလၢာ်ပၢ်သံကၠီလံနီၤ, အအံၤဒီး တမံၤဂ့ၤတမံၤဂ့ၤဒီးအီၣ်ပှၤတဂ့ၤ, ဘၣ်ဆၣ်နာ်က့ဒီးမ့ၢ်တလီၤမဲာ်မုာ်သးဘၣ်ဒီး မ့ၢ်ဘၣ်သးအီၣ်အီၣ်ပှၤန့ၣ်, ဝဲဒီတကးန့ၣ်ကွၢ်ဒီး ဖိသၣ်ခံဂၤခံဂၤဒုး ပှၤမိၢ်တအိၣ်အါတၢ်တီဖျဲးဖုလံ, သုမ့ၢ်တဲလၢသုမိၢ်တအိၣ်ပၢ်တအိၣ်ဘၣ် သုအိၣ်ညီဒီးဖုဧါ, တၢ်တီဖု အိၣ်ဒီးနၤဂ့ၤဂ့ၤ, တဘျီန့ၣ် ပိာ်လိာ်သးခံဒီပုၢ်ဝဲၢ်ခံန့ၣ်ခံဂၤန့ၣ်လဲၣ်, အိၣ်ဝဲဒီးဖုဒီတကးန့ၣ် ပှၤဖုဒီတကးန့ၣ် အိၣ်ဝဲလၢလၢၢ်ဖးဒိၣ်လ့ဖးဒိၣ်ပူၤန့ၣ်, လဲၤအိၣ်ဝဲဒီးဒီတကးန့ၣ် တဘၣ်ဖံးဘၣ်မၤတၢ်လၢအကိးဂၤနၤဘၣ်, ဒီတကးန့ၣ်ဃုအီၣ်ဃုအီန့ၣ် အဝဲအိၣ်ဒၣ်လၢဟံၣ်ပူၤဃီပူၤန့ၣ် တၢ်တဲဝဲဒီတကးန့ၣ် တဲဝဲအဟံၣ်အဃီန့ၣ် လၢဃီသူဃီဂီၤ, စံၣ်တသ့လဲၤတသ့က့ၤတသ့ဘၣ်. ဒီးတဘျီန့ၣ် အဒီပုၢ်ဝဲၢ်ဖဲန့ၣ်ခံဂၤန့ၣ် အိၣ်ဝဲတၢ်န့ၣ် ယံာ်ထီၣ်ယံာ်ထီၣ်လၢတုၤလၢဖိသၣ်ခွါတုၤဒိၣ်တုာ်ခိၣ်ပှဲၤန့ၣ်, တုၤလၢဒိၣ်တုာ်ခိၣ်ပှဲၤဝံၤတဘျီန့ၣ်န့ၣ်, ဖုဒီတကးန့ၣ်သးပှၢ်လံ, နအကသံလီၤ. ဖုဒီတကးတဲအီၤ ပှၤလံၤဖိဧၢ, အဒုးဖုဒုးကသံလီၤနီၤဒီး တၢ်ဂ့ၤတၢ်ဝါတၢ်သူတၢ်ပိၤလၢအိၣ်ဒီးဖုဒုး ဖုဘၣ်သးဟ့ၣ်သု န့ၣ် နတၢ်တဲအီၤဖုကံၣ်, ဖုဒုးကဟ့ၣ်သုတၢ်ဂ့ၤတဂၤတမံၤ, တၢ်ဂ့ၤတဂၤတမံၤန့ၣ် သုကဘၣ်မၤဃူမၤဖိးလီၤသုသး, သုတဘၣ်အ့ၣ်လိာ်ဆိးက့လိာ်သုသးဘၣ်. သုမ့ၢ်အ့ၣ်လိာ်ဆိးက့လိာ်သုသးဒ်သိးမးသုဒီပုၢ်ဝဲၢ်ခံဂၤအံၤ, သုကဘၣ်အိၣ်လၢထံထၣ်တဂၤထံခံတဂၤန့ၣ်. တဘျီန့ၣ် ပှၤဘၣ်ဃးလၢဖုဒီတကးန့ၣ် အတၢ်ဟ့ၣ်လီၤတၢ်စိတၢ်ကမီၤန့ၣ် အဒီပုၢ်ဝဲၢ်ဖဲန့ၣ်ခံဂၤန့ၣ် တၢ်တဲဝဲ အူသ့ၣ်ကဲသ့ၣ် အူဝၣ်ကဲဝၣ်လီၤ. သ့ၣ်ကၤထီထီၣ်က့ၤဝဲကျဲ ဝၣ်ကၤထီထီၣ်က့ၤဝဲကဲလီၤ. ထိၣ်သံမၤမူဝဲသ့, လံာ်သံမၤမူဝဲတၢ်ယူၤ, အဖုဒီတကးန့ၣ် အတၢ်ဆိၣ်ဂ့ၤဆိၣ်ဝါဖဲန့ၣ်ခံဂၤန့ၣ်, နပှၤတၢ်တမံၤလၢမ့ၢ်တဲဝဲန့ၣ် ထးခိၣ်ပှိၤန့ၣ် တဲပှၤကညီကဲပှၤကညီ သံပှၤကညီသံပှၤကညီ မူပှၤကညီမူပှၤကညီလီၤ. တဲသ့ၣ်ကဲလီၤလၢတၢ်ဟိ တၢ်ကဲလီၤတၢ်ဟိ တဲသ့ၣ်ကဲလီၤလၢတၢ်ဃီ တၢ်ကဲလီၤလၢတၢ်ဃီနၤ. ပှၤတဘျီန့ၣ် သုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤန့ၣ်, တဘျီန့ၣ်န့ၣ် ပှၤတုၤလၢဖုဒီတကးသံမၤဂ့ၤမၤဝါက့ၤခဲန့ၣ်ခံဂၤန့ၣ်ဝံၤတဘျီန့ၣ်, နပှၤဖုဒီတကးသံအိၣ်တမုာ်, စံၣ်လီၤလဲၣ်, ပှၤလွဲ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 လီၤဒုး ကွၢ်လီၤမဲာ်ယၤခီယၤခီ အတၢ်တဲအီၤဒီးဖျဲၣ် ဒ့ဖိ, ပှၤပအိၣ်တၢ်ခံဂၤ ပဒီပုၢ်ဒီဝဲၢ်အံၤ, ပအိၣ်လၢခူကနၢပှၢ်ကနၢပူၤသ့ၣ်ညါတၢ်နီတမံၤဘၣ် မုၢ်ထီၣ်လါထံ ပအိၣ်တၢ်တမုာ်မ့ၢ် ပဃုနီၢ်ညါပဃါ, ဃုဃာ်ဒီးဃုယၤ, တဘျီန့ၣ်လဲၤန့ၢ်ဝဲကပံာ်ဖဲန့ၣ်တဂၤတလိာ် လံာ်လူၤအူလံာ်လူၤအူလံာ်လူၤဝဲန့ၣ် တၢ်ကဲထီၣ်လၢပိာ်မုၣ်ဖဲန့ၣ်ခံဂၤ, အတၢ်အူလံာ်လူၤကဲထီၣ်လၢပိာ်မုၣ်ဖဲန့ၣ်ခံဂၤန့ၣ် တၢ်ဂ့ၤသံကျါနၤဝဲန့ၣ်, ဂ့ၤသံဝဲဖဲန့ၣ်ခံဂၤန့ၣ်တဂၤဃီ, နဒီးပိာ်မုၣ်ဖဲန့ၣ်ခံဂၤန့ၣ် လီၤဂာ်ဒီးတကျီၢ်ဃီတၢ်တဲဝဲ, ကလုၢ်ဒ်သိးထးခိၣ်ဒ်သိးမဲာ်ဒ်သိးနၤ, ဒီးတၢ်မ့ၢ်သးဒီး အကၠီတဂၤဃီဒီးအကၠီ အပုၢ်တဂၤဒီးအပုၢ်န့ၣ်, လၢန့ၣ်ဂၤဃီဒီးတၢ်အနီၢ်တၢ်တဂၤဒီးအနီၢ်တၢ်, ပုၢ်တၢ်တဂၤဒီးပုၢ်တၢ်လီၤ. ဒီးပှၤနအိၣ်ဃုာ်ဝဲန့ၣ် နအိၣ်ဃုာ်ဝဲဒီး အဝဲကပံာ်ပိာ်မုၣ်န့ၣ်န့ၣ် အိၣ်ဝဲဖဲန့ၣ်နံၤအါသီအါန့ၣ် မၤသးပိာ်မုၣ်လၢအဆံးတဂၤန့ၣ်နီၤ လၢအပုၢ်အဲၣ်ဝဲတဂၤန့ၣ် အကူၣ်ဒီးတလိၤဘၣ်နၤဧၢ, ဘၣ်ဒီးတၢ်တဲဝဲတၢ်န့ၣ်နီၤ တၢ်ကမၤသးကန့ၣ်ဒီးကမၤသးညါလီၤ, ကူၣ်ထီၣ်တၢ်တလိၤဘၣ်လီၤဒ်န့ၣ် နအဝဲန့ၣ်န့ၣ် လဲၤတဲဝဲ လၢအဝဲၢ်မုၣ်တဂၤနၤ, လဲၤတဲဝဲလၢအဝဲၢ်မုၣ်တဂၤန့ၣ် နတဲဝဲပှၤနီၢ်မုၣ်ဧၢ, အဒ်န့ၣ် မ့ၢ်ဘၣ်ဃးလၢနဝၤလၢနကၠီတဂၤန့ၣ်မး, အဒ်မၤယၤဒ်အံၤ မၤယၤဒ်န့ၣ်ဒုး ပှၤယသးတမံဘၣ်နၤ, ပှၤခဲလီၤဖးဒီးမးနီၤ, ပှၤမၤယၤဒ်အံၤ မၤဒီးပတတဲညီဒီးကဆူးကတ့ဘၣ်, ဒီးတဘျီန့ၣ် အနၤမ့ၢ်ဘၣ်ဃးလၢအနီၢ်တဂၤန့ၣ် ပှံၤဒီးနၤ, အနီၢ်တဂၤန့ၣ် ပှံၤဒီးတဘျီန့ၣ် ဆိကမိၣ်ဝဲကမၤကၣ်က့ၤဝဲအဝၤတယဲၢ်, ဘၣ်လၢဒ့မုၣ်တအိၣ်ဘၣ်န့ၣ်, အဝဲဟဲသယုၢ်စီၣ်သးလၢ အဒ့မုၣ်အလီၢ်န့ၣ် ဟဲဝဲလၢအဒ့မုၣ်န့ၣ်, ဟဲဝဲလၢအပုၢ်ဒ့ခွါအိၣ်န့ၣ်, ဟဲဝဲလၢအပုၢ်ဒ့ခွါအိၣ်ဒီးဂဲၤညီဒီးအပုၢ်ဒ့ခွါန့ၣ်, ဂဲၤဒီးအပုၢ်ဒ့ခွါအကၠီလၢန့ၣ်ထံၣ်ချုးဝဲအ့ၣ်, နပိာ်မုၣ်တဘိအံၤတၢ် ယလိၣ်ထီၣ်နၤ ယတ့ထီၣ်နၤ နအဲၣ်ပှၤနမၤမၤညီကၢအံၤ, ဝဲတဘျီန့ၣ် အဝဲဆိကမိၣ်ဝဲကလဲၤမၤသံဝဲတၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်တဲအီၤ, မၤယၤကၢန့ၣ်တဂ့ၤ, မၤယၤကၢန့ၣ်တဂ့ၤတဲအီၤ, ဒီးမၤနၤကၢန့ၣ်တဂ့ၤယၤလဲၣ်, နဂဲၤမးလၢယဒ့ဖိန့ၣ်, နဒ့ဖိယၤ, သူၣ်ဘၣ်ယၤသးလီယၤဒီး, တဘျီဒီးဒ့ဖိတဂၤန့ၣ်ခီဒီး, တသ့ၣ်ညါတၢ်ခိၣ်တၢ်ခံဒီးလၢန့ၣ်ဆိကမိၣ်ဝဲလၢ အဒ့မုၣ်တၢ်ကလုၢ်ထါခိၣ်တကျိာ်ဃီကၢန့ၣ်မး, ပှၤတဘျီန့ၣ် အကၠီန့ၣ်အပှ့ၤဂံၢ်ထီၣ်ဝဲအဒ့ဖိနၤဧၢ, အကၠီန့ၣ်အပှ့ၤဂံၢ်ထီၣ်ဝဲအဒ့ဖိန့ၣ်, ယကဘၣ်မၤသံက့ၤနၤလီၤနၤ, နတတိၢ်နတယီဒီးယၤနီတစဲးဘၣ်, နတကျီနတကျံဒီးယၤဘၣ်, နဂဲၤက့ၤမးဒၣ်နနီၢ်မုၣ်န့ၣ်, ယကမၤသံနထံၣ်, အကၠီန့ၣ်ခီဖျိတၢ်သူၣ်ဒိၣ်သးဖျိးအိၣ်ထီၣ်လၢအသးပူၤအဃိန့ၣ်, အဝဲဒၣ်န့ၣ်မၤသံက့ၤဝဲအဒ့ဖိနၤ, တၢ်ဟူလၢမၤသံက့ၤဝဲအဒ့ဖိတဘျီန့ၣ် ပှၤမ့ၢ်ဘၣ်ဃးလၢ အဒ့မုၣ်တဂၤန့ၣ် ဟဲက့ၤန့ၣ်, အဒ့မုၣ်တဂၤဟဲက့ၤထံၣ်ဝဲအါ, လၢန့ၣ်တၢ်ပိာ်ခွါတဂၤသံန့ၣ် သ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်လီၤ. သ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်တဘျီန့ၣ်, အဝဲန့ၣ်လဲၤတဲပျးန့ၢ်ဝဲဒၣ် အဝဲၢ်ခွါတဂၤန့ၣ်, လဲၤတဲပျးန့ၢ်ဝဲအဝဲၢ်ခွါန့ၣ် ပှၤတဲဝဲကၢအံၤကၢန့ၣ် တၢ်တခီခီလၢခဲဒၣ်က့ၤန့ၣ် နတၢ်လၢန့ၣ်တခီခီလၢခဲလၢာ်လီၤဒုးအါအါ, လၢန့ၣ်တၢ်သးပှၢ်ဒီးဒီး အဝဲဘှီကွံာ်ဝဲဒၣ်တၢ်ပိာ်မုၣ်န့ၣ်လဲၤကၠီ, မၤသံဝဲခဲလၢာ်ခဲဆ့ဝံၤန့ၣ် အတၢ်အိၣ်တ့ၢ်ဝဲဒီးအဒ့ဖိတဂၤန့ၣ် အမါန့ၣ်, အတၢ်အိၣ်တ့ၢ်ဒီးအဒ့ဖိတဂၤန့ၣ် အမါန့ၣ်တၢ် တ့ထီၣ်လၢသီဒီးတဂၤဒီးဝံၤလဲၣ် မ့ၢ်သ့မးတဘၢဘၢန့ၣ် တ့ဝဲတမုာ်ဒီးက့ဘၣ်. တဘျီန့ၣ် အဝဲဘှီကဒါက့ၤဒီးအဒ့ဖိအမါန့ၣ်, ဘှီကဒါက့ၤဒီးအဒ့ဖိအမါန့ၣ် တၢ်မၤတထီၣ်အီၣ်တထီၣ်ဘၣ်. နမၤတထီၣ်အီၣ်တထီၣ်ဘၣ်တကးဘၣ်မဲာ်ညါန့ၣ်, တၢ်သူတၢ်ပိၤတၢ်ဂ့ၤတၢ်ဝါလၢ ဖုဒီတကးမၤလီၤန့ၣ်, အတၢ်လီၤမူလီၤမၢ်လၢာ်ကၠီ, အတၢ်လီၤမူလီၤမၢ်လၢာ်ကၠီ အတၢ်တသူတပိၤလၢၤဘၣ်. တဘျီန့ၣ် ပှၤဖးပျဲၢ်ကနၣ်ဒီးယၤခီ, ယၤခီ ယတသူတပိၤလၢညါလၢၤဘၣ်. ဘၣ်တလိၣ်လၢတၢ်ပိာ်မုၣ်တဂၤလၢ်ဒီး, တဘျီန့ၣ် ဖးပျဲၢ်သးပှၢ်ထီၣ်ဝဲဒၣ် အဒ့ဖိအမါတဂၤန့ၣ် ကျီသံက့ၤဝဲန့ၣ်, ကျီသံက့ၤဝံၤန့ၣ် အဝဲအိၣ်တ့ၢ်က့ၤဝဲတဂၤန့ၣ်, အိၣ်တ့ၢ်က့ၤဝဲတဂၤန့ၣ် တၢ်ဆိကမိၣ်အါ, အတၢ်ဆိကမိၣ်အါန့ၣ် အဝဲသ့ၣ်နီၣ်ကဒါက့ၤလၢအဒ့ဖိန့ၣ်, သ့ၣ်နီၣ်ကဒါက့ၤအဒ့ဖိန့ၣ် အကတ့က့ၤဝဲအဂီၢ်န့ၣ်, ကတ့က့ၤဝဲအဂီၢ်န့ၣ်န့ၣ် ပှၤတ့သ့ၣ်ကဲဒၣ်ဒ့ဖိ အတၢ်တမုာ်ဒ်သိးအဒ့ဖိဘၣ်. လဲၤန့ၢ်ကဒါက့ၤဝဲဒ့ဖိကၠိမၤမူထီၣ်ဝဲ အတၢ်မူတဒ်အလီၢ်ဘၣ်. အတၢ်တဲဝဲဒၣ်တပျ့ၤတပျ့ၤတပျ့ၤဝဲန့ၣ်န့ၣ်, ပိာ်ခွါတဂၤန့ၣ် အဝဲၢ်ကၠီတဂၤန့ၣ်သု, ဟးမၤကသွံမၤကဖးတၢ်အူသ့ၣ်အူဝးန့ၣ် တၢ်တဲဝဲတဒ်သိးအဒ့ဖိနီတဂၤဘၣ်. တဒ်သိးအဒ့ဖိအတၢ်နံၤတၢ်အ့ မ့ၢ်တပျဲးတမျိုးပျဲးတမျိုး, တဘျီန့ၣ် အကစၢ်န့ၣ် တၢ်တဲဝဲတပျ့ၤ တပျ့ၤဝဲတုၤလၢအပှၢ်သံန့ၣ်, တုၤလၢအပှၢ်သံတဘျီန့ၣ်ဒီး, အကစၢ်န့ၣ် သးပှၢ်တသံ, သးပှၢ်သံလီၤဒ်န့ၣ်, ကတၢၢ်ညီဖဲန့ၣ်, အဃိန့ၣ် တၢ်တဲတဖျၢၣ်န့ၣ် ဟ့ၣ်ပှၤတၢ်ဒိတၢ်တဲာ်, တၢ်တဲဝဲတၢ်လၢ ပဒီပုၢ်ဒီဝဲၢ်န့ၣ် ပတဘၣ်အံးလီၤဆီက့လီၤသးဘၣ် ဖဲပအိၣ်မူအိၣ်ဂဲၤခါန့ၣ်, မ့ၢ်သ့မ့ၢ်ဘၣ်န့ၣ် ပကဘၣ်အဲၣ်လီၤကွံလီၤပသး တၢ်တရၢန့ၣ် ပလဲၤခီဖျိလီၤ တၢ်တဲဝဲတၢ်လၢ ကဲထီၣ်ပှၤဟီၣ်ခိၣ်ဖိနံၣ်ဖိဃီဖိဒ်သိးတၢ်ဂုၤတၢ်ဂၤဘၣ်. တၢ်ဒိနသမူသကိးပှၤကညီလၢ နသ့ၣ်ညါသ့ၣ်ခီလိာ်သး မ့ၢ်ပာ်တ့ၢ်က့ၤနၤ, မ့ၢ်က့ၤန့ၣ်န့ၣ် နအိၣ်သ့ဒံး, တယံာ်တမီၢ်မး နအိၣ်သ့လီၤ. နဟံၣ်ဖိဃီဖိ နမိၢ်ဂ့ၤပၢ်ဂ့ၤပုၢ်ဂ့ၤဝဲၢ်ဂ့ၤ တုၤလၢမ့ၢ်က့ၤဒၣ်ဟုၣ်နၤတဂၤန့ၣ်, တၢ်တဲဝဲဒၣ်နအိၣ်တသ့ဘၣ်. ဒ်သိးမးလၢတၢ်ဆါလၢအကသံၣ်တအိၣ်ဘၣ်လၢတၢ်ပူၤလီၢ်လၢဘျါမံဘျါပၢၤဝဲတသ့ဘၣ်န့ၣ်, အဃိန့ၣ်ဒီး အဝဲန့ၣ် တဲဝဲဒၣ် ဟ့ၣ်ပှၤတၢ်ဒိ ဖဲန့ၣ်ပအိၣ်မူဒူလၢၢ်ခိၣ်န့ၣ် ပဒီပုၢ်ဒီဝဲၢ် ပကဘၣ်အဲၣ်လီၤကွံလီၤပသး ပမ့ၢ်ပှၤကညီဖိန့ၣ် ပကဘၣ်အဲၣ်လီၤကွံလီၤပသး, တုၤလၢမ့ၢ်လီၤမူလီၤမၢ်လီၤဒီး ပသ့ၣ်နီၣ်ဘၣ်လိာ်သး ပဃုလိာ်သးတဘၣ်လၢၤဘၣ်, ပသးသယုၢ်လိာ်သး ပကိးလိာ်သးတဟူလၢၤဘၣ်. အဃိန့ၣ် ဒ်သိးပမိၢ်ပပၢ်နာ်က့န့ၣ် ဖဲအိၣ်မူခါန့ၣ် ဘၣ်စူၢ်နာ်က့ၤအကလုၢ်က့ၤလီၤ. တုၤလၢမ့ၢ်က့ၤဒၣ်ဟုၣ်ပှၤလီၤန့ၣ် ပကိးတဟူလၢၤဘၣ်. အဃိန့ၣ် တၢ်တဲဖိတဖျၢၣ်န့ၣ် ဒ်သိးဒီးအကၠီတဂၤန့ၣ် ကိးက့ၤဝဲဒ့ဖိတဂၤန့ၣ် တဟူလၢၤဘၣ်တုၤလၢအပှၢ်သံန့ၣ်, အဃိန့ၣ် တၢ်တဲတဖျၢၣ်န့ၣ် ဟ့ၣ်ပှၤတၢ်သိၣ်လိ ဘၣ်ဃးလၢတၢ်အဲၣ်တၢ်ကွံ ဘၣ်ဃးလၢတၢ်စူၢ်တၢ်နာ်မိၢ်ပၢ်ကလုၢ် အဃိန့ၣ်ဒီး ပသးပှၢ်တဲဝဲ နတစူၢ်နမိၢ်ကတိၤ ဟးယုၢ်နကျဲကိးဘိ, နတစူၢ်နပၢ်တၢ်တဲ ဟးယုၢ်နကျဲကိးလဲၤလဲၤလီၤ. နမ့ၢ်စူၢ်နပၢ်တၢ်တဲ ဟးနကျဲကိး ဟးနကျဲပျီ ပျီဝဲလဲၤ, နမ့ၢ်စူၢ်နမိၢ်ကတိၤ ဟးယုၢ်နကျဲပျီကိးဘိလီၤ. အဃိန့ၣ်ဒီး ဘၣ်စူၢ်က့ၤနာ်က့ၤမိၢ်ပၢ် ပာ်မံၤပှၤပှၢ်တၢ်စံးတၢ်ကတိၤက့ၤ ဘၣ်အဲၣ်လီၤကွံလီၤပသး, မ့ၢ်ပှၤဒီပုၢ်ဒီဝဲၢ် မ့ၢ်ပှၤကလုာ်တကလုာ်ဃီ ပှၤတထၢဃီလီၤ. မ့ၢ်မိၢ်ဖိပၢ်ဖိ ပှိၢ်ဖိကၠီဖိလီၤ. ပှိၢ်ဖိကၠီဖိလီၤ ပကဘၣ်အဲၣ်လီၤကွံလီၤပသး ဒ်သိးလၢ အဝဲဖုတကူဆဲးလီၤ ဆ့ဂီၤဒီးတခွဲဘိလၢပျၢၤလၢညါလၢတချုးထံၣ်န့ၣ်ဒ်ကီၢ်လါန့ၣ်, အဃိန့ၣ်ဒီး လၢပျၢၤနာ်က့န့ၣ် အသုသ့ၣ်န့ၣ် မၤဝဲလၢဖိဂီၤလံၤဂီၤလဲၣ်လဲၣ်လီၤ. ဒ်သိးလၢဖိလံၤကအဲၣ်လိာ်သးန့ၣ် ဘၣ်ဆၣ်သနာ်က့ဒီး ပတအဲၣ်လိာ်သးဘၣ်. အဃိန့ၣ် မ့ၢ်သ့မ့ၢ်ဘၣ်ဒ်နီၢ်ကဒီးတဘျီန့ၣ်ဒီး ဆၢမုၢ်လၢ်လၢပဒီပုၢ်ဒီဝဲၢ်ဖိပလံၤ မိၢ်ပၢ် ပှိၢ်ဖိစီၤဖိ ကညီသူကညီဂီၤကညီဝါ ကညီဂီၤကညီဝါန့ၣ် အဲၣ်လီၤကွံလီၤက့ၤသးနီတဘျီ အဝဲန့ၣ်န့ၣ် တၢ်တဲဝဲမ့ၢ်အဲၣ်လီၤကဒီးသးတဘျီန့ၣ်န့ၣ် မ့ၢ်ဃူမ့ၢ်ဖိးကဒီးတဘျီန့ၣ် ထံကမုာ်ကီၢ်ကပၢၤက့ၤ ထံကကၠီၣ်နိကယွၤက့ၤ. အဃိန့ၣ် ပာ်သးပှၢ်တၢ်ကတိၤအိၣ်ပာ် တကတီၢ်အံၤန့ၣ် တၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. အဃိဒီးယတဲတၢ်ဒ်ဘၣ်သ့ၣ်သ့ၣ်ဒီး ကလီၤတိၢ်လီၤတဲာ်ကမူကမၣ်တလၢကၠီပှၤအိၣ်လီၤ. ဒ်သိးလၢတၢ်ကတိၤတကြၢးတဘၣ်တၢ်စိၢ်တၢ်ထုဒ် ယကနၣ်ဃဲးဃဲးဒ်တပာ်နီတဖျၢၣ်ဘၣ်. အဃိန့ၣ်ဒီး ယကျဲးစၢးလၢအဂ့ၤကတၢၢ်ယံၤလီၤ. ဖိဒံဖိသၣ် ဖိလံၤသရူးသရၣ်သရၣ်သမါလၢကနၣ်ဘၣ်ယတၢ်တဲန့ၣ် နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးနီၢ် ကွၢ်ကပၤဘၣ်လၢယတၢ်ဂံၢ်စၢ်တဘျီတခီၣ်က့ၤ. အဃိန့ၣ် ယအဲၣ်ဆၢသုလၢဂုၤဂၤဒုး အဲၣ်ဆၢသုတသ့ဘၣ် သ့ဒၣ်တၢ်ဆၢဂ့ၤဆၢဝါဒံးဖိဖိလံလီၤ. အဃိန့ၣ် ဖိသ့ၣ်လံၤသ့ၣ်ဧၢ, တၢ်ဘၣ်ကွဲက့ၤကိးက့ၤန့ၢ်သုဝံသုကလၤအံၤန့ၣ်သု ဘၣ်သ့ၣ်သ့ၣ်ဒီးကနၣ်ယတၢ်တဲန့ၣ် ဝံဃ့ၢ်ကလၤဟးကအိၣ်တနီၤ ကိးပသူလီၤပတီၢ်အံၤန့ၣ် အဃိန့ၣ် နၢ်ပြု ဖိမုၣ်ကလၤဟဲက့ၤ ပြုဖိခွါကလၤဟဲက့ၤ, ဟဲက့ၤအိၣ်လၢမိၢ်ထံ ဟဲက့ၤအိၣ်လၢပၢ်ထံ ဟဲက့ၤအိၣ်ဒီးမိၢ် ဟဲက့ၤအိၣ်ဒီးပၢ် ဟဲက့ၤအိၣ်ဒီးပုၢ် ဟဲက့ၤအိၣ်ဒီးဝဲၢ် ဟဲက့ၤအိၣ်ဒီးဖံ ဟဲက့ၤအိၣ်ဒီးဖု ဟဲက့ၤအိၣ်မုာ် ဟဲက့ၤမၤမုာ် ဟဲက့ၤမံမုာ် ဟဲက့ၤအီၣ်ဝံၤက့ၤ အိၣ်လၢဟံၣ်လ့ပူၤတဂ့ၤ အိၣ်လၢဃီလ့ပူၤတဂ့ၤ အိၣ်လၢဃဲထံကျါတဂ့ၤ အိၣ်လၢပစီကျါတဂ့ၤ အိၣ်ဒီးတၢ်အၢတဂ့ၤ အိၣ်ဒီးတၢ်သီတဂ့ၤ အိၣ်ဒီးတၢ်ဝံတဂ့ၤ အိၣ်ဒီးတၢ်နါတဂ့ၤ အိၣ်ဒီးတၢ်ယုၢ်တဂ့ၤ အိၣ်ဒီးတၢ်ပျဲၤတဂ့ၤ အိၣ်ဒီးဘီၣ်သိၣ်သီတဂ့ၤ အိၣ်ဒီးတၢ်ဝဲသီတဂ့ၤ အိၣ်ဒီးယုၢ်သီတဂ့ၤ အိၣ်ဒီးထီသီတဂ့ၤ ဘီၣ်သိၣ်ကိးသုတကၠီၣ်ရီ ထီကိးသီၣ်သုတကွၢ်မဲာ်နီၤ တၢ်ဃံတၢ်လၤတၢ်ဂ့ၤတၢ်ဝါန့ၣ် ဖိသ့ၣ်လံၤသ့ၣ် ကွၢ်သုဝဲတဘျီ ဟံးလိာ်ပှၤကျိာ်တဂ့ၤ ဟံးလိာ်ပှၤစ့တဂ့ၤ လိာ်ပှၤဒ့ၣ်တဂ့ၤ ခီပှၤကမၣ်တဂ့ၤ မၤထီၣ်ဒ့ၣ်တဂ့ၤ မၤကမၣ်ယူၤတဂ့ၤ မၤတၢ်အၢတဂ့ၤ မၤတၢ်သီတဂ့ၤ မၤတၢ်ဒဲးတိၢ်တဂ့ၤ မၤတၢ်ဒဲးဘးတဂ့ၤ ဖိသ့ၣ်လံၤသ့ၣ် မၤမုာ်အီၣ်ဝံၤက့ၤသုဝဲကိးဒံ မၤမုာ်အီၣ်ဝံၤက့ၤသုဝဲကိးဂၤ အအံၤန့ၣ် သုကမၤမုာ်သုကအီၣ်ဝံၤ သုကမၤမုာ်သုကအီၣ်ဆၢ သုကမၤထီၣ်သုကထီၣ်အီၣ်ထီၣ် သုကမၤလၢဂီၤအီၣ်ဘၣ်လၢဂီၤ သုကမၤလၢဟါအီၣ်ဘၣ်လၢဟါ သုကမၤတသီအီၣ်ဘၣ်ခံသီ သုကမၤခံသီအီၣ်ဘၣ်သၢသီ သုကမၤအီၤတလါသုကအီၣ်တနံၣ် သုကမၤတနံၣ်သုကအီၣ်နွံကၠိ နဖိသ့ၣ်လံၤသ့ၣ် နအံၤန့ၣ် တၢ်အၢမ့ၢ်အိၣ်တၢ်သီမ့ၢ်အိၣ်လၢသုလိၤ တၢ်ဆူးတၢ်ဆါမ့ၢ်အိၣ်လၢသုလိၤန့ၣ် တၢ်လီၤက့ၤတၢ်ဆူး လီၤက့ၤတၢ်ဆါ လီၤက့ၤတၢ်အၢ လီၤက့ၤတၢ်သီ လီၤက့ၤတၢ်ဒဲးတိၢ် လီၤက့ၤတၢ်ဒဲးဘး လီၤက့ၤတၢ်တထီၣ် လီၤက့ၤတၢ်တထီ လီၤက့ၤတၢ်ပလၢၢ် လီၤက့ၤတၢ်သဲကး လီၤက့ၤတၢ်နး လီၤက့ၤတၢ်ဖှီၣ် လီၤက့ၤတၢ်လီၤသံ လီၤကွံာ်တၢ်လီၤဘီ လီၤက့ၤတၢ်တမုာ် လီၤက့ၤတၢ်တလၤ လီၤက့ၤတၢ်ဆူး လီၤက့ၤတၢ်ဆါ တၢ်ဆါနွံမုာ် တၢ်ဆါနွံကၠိ လီၤက့ၤတၢ်ခိၣ်ထီၣ် လီၤက့ၤတၢ်မဲာ်မူ လီၤက့ၤတၢ်မဲာ်မူတၢ်နၢ်ဝ့ လီၤက့ၤတၢ်တဂ့ၤ လီၤက့ၤတၢ်တဝါ ဒီးမၤမုာ်အီၣ်ဝံၤက့ၤအီၤဒီးထီၣ်က့ၤ နီၣ်ထီၣ်က့ၤတၢ်မုာ် ထီၣ်က့ၤတၢ်ဃူ ထီၣ်က့ၤတၢ်ဃူ ထီၣ်က့ၤတၢ်ပှိၤ ထီၣ်က့ၤလၢၢ်ယူၤ ထီၣ်က့ၤနီၢ်ဆီ အဃိန့ၣ်ဒီးထီၣ်က့ၤဒီးတၢ်ဂ့ၤ ထီၣ်က့ၤဒီးတၢ်ဝါ ထီၣ်က့ၤနၢ်ဘၣ် ထီၣ်က့ၤသံလး ထီၣ်က့ၤတၢ်ဘူၣ် ထီၣ်က့ၤတၢ်တီၢ် ထီၣ်က့ၤတၢ်အိၣ်ဆူၣ် ထီၣ်က့ၤတၢ်အိၣ်ချ့ ထီၣ်က့ၤတၢ်သူၣ်ဖှံ ထီၣ်က့ၤတၢ်သးညီ ဒီးလီၤဘၣ်သုဒီးဒံၣ်ဒီးဖိဒီးဖိဒီးလံၤဒီးလံၤဒီးလိၤဒီးလိၤဒီးလၤကိးဒံကိးဂၤဒီးမိၢ်ဒီးပၢ်ဒီးပုၢ်ဒီးဝဲၢ် တၢ်တုၤလၢသုဖျိစိဘၣ်ဃးန့ၣ် ကိးဂၤဒဲးတက့ၢ်. ဟဲက့ၤလံဧါ. တဲသု, ဟဲက့ၤလံဧါ, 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 တဲအီၤသၢဝီ, သုဝံသုကလၤန့ၣ် ခူၣ်စူၤကွၢ်စူၤက့ၤသုဒီး ကဟဲက့ၤအိၣ်က့ၤလၢသုကီၢ်ကစၢၢ်ထံလီၤ. အဃိန့ၣ်ဒီး ဖိသ့ၣ်လံၤသ့ၣ်နီၤ, တၢ်တကတီၢ်အံၤ ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်သုကမၤမုာ်အီၣ်ခုၣ်, မၤခုၣ်အီၣ်ကဘၣ် ကိးဒံကိးဂၤဒဲးန့ၣ်တက့ၢ်နီၤ. တၢ်ဘျုးလီၤနီၤ.